Hello, hello, hello ဂ့ၤ. ပှၤ live န့ၢ်လံဧါ. ဟါလၢအဂ့ၤကိးဂၤဒဲး, ဟါလၢအဂ့ၤ, ဂီၤနံၤဟါလၢအဂ့ၤ, အိၣ်လၢယိၤကီၢ်တနီၤ, အိၣ်လၢ Europe တနီၤ, အိၣ်လၢ Australia တနီၤ, အိၣ်လၢ America တနီၤ, အိၣ်လၢ Canada တနီၤ, ဂီၤနံၤဟါလၢအဂ့ၤကိးဂၤဒဲး. တဟါညါအံၤ ယကဟဲတဲဝဲဒၣ် အဝဲဘၣ်ဃးဒီးဝဲဒၣ်တၢ်ဂ့ၢ်တၢ်ဘိးဘၣ်သ့ၣ်ညါတစံးတက့ၢ်ဒီး ဘၣ်ဃးဝဲဒၣ်ဒီး BGF သ့ၣ်တဖၣ်အတၢ်ဘၣ်ထွဲ အတၢ်ဂ့ၢ်တၢ်ကျိၤတစံးတက့ၢ်မ့ၢ်နီၤ. ဘၣ်မတၤဒ်အဃိသတးလဲၣ်န့ၣ် ခဲခဲအံၤန့ၣ် ပှၤပယီၤသ့ၣ်တဖၣ်န့ၣ် ဟံးန့ၢ်ဝဲဒၣ် ပပှၤကညီဖိအတၢ်ဂံၢ်စၢ်ဘါစၢ်န့ၣ် အါက့ၤဝဲဒၣ်လၢ BGF အိၣ်တကပၤအဃိသတးန့ၣ်ဒီး ပကဘၣ်ရှင်းပြလီၤက့ၤဝဲဒၣ်ကမျၢၢ်ထံဖိကီၢ်ဖိတနီၤနီၤလၢ အဝဲတနၢ်ပၢၢ်ဝဲဒၣ် BGF အတၢ်ဖံးတၢ်မၤဘၣ်သ့ၣ်တဖၣ်မ့ၢ်ဂ့ၤ, ဒီးပယီၤတၢ်ကစီၣ်တနီၤနီၤလၢတမ့ၢ်တတီဘၣ်သ့ၣ်တဖၣ်မ့ၢ်ဂ့ၤန့ၣ် ပကဘၣ်ဟဲရှင်းပြလိာ်သးဖဲဖဲအံၤဒီး ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ပအဲၣ်ဒိးလၢ သိသးက့ၤဒီး ဆိကမိၣ်ပဲာ်ထံနီၤဖးက့ၤတၢ်လၢအဝဲဒၣ်ပပှၤကညီခိၣ်နၢ်သ့ၣ်တဖၣ်အဖီခိၣ်မ့ၢ်နီၤ. အဝဲန့ၣ်န့ၣ် ယတၢ်တဲအခိၣ်တီ အဆိအီၤဒ်န့ၣ် ယအဲၣ်ဒိးဟဲ အဝဲဒၣ်ဟဲပာ်ဖျါထီၣ်ဝဲဒၣ် အဲၣ်ဒိးဟဲပာ်ဖျါထီၣ်ဆိဝဲ အဝဲဒၣ်တၢ်ဘိးဘၣ်သ့ၣ်ညါမ့ၢ်နီၤ. အဝဲတတၢတထံၣ်န့ၣ် အဲၣ်ဒိးပာ်ဖျါထီၣ်ဝဲဒၣ်ဘၣ်ဃးဒီးဝဲဒၣ်လၢ လၢတၢ်ဆီၣ်ထွဲမၤစၢၤတကပၤ, လၢတၢ်ဆီၣ်ထွဲမၤစၢၤတကပၤလၢအမ့ၢ်ဝဲဒၣ် လၢထံဆဲးမဲာ်ယွၤတကပၤန့ၣ်နီၤ, လၢ KTLA ထံဆဲးမဲာ်ယွၤတကပၤန့ၣ် အိၣ်ဒီးဝဲဒၣ်လီၤအဝဲဒၣ်တၢ်သူၣ်ထီၣ်တၢ်ဆါဟံၣ်တခါ, အခိၣ်ဒုးဒုးဝံၤလံအိၣ်ဒံးအဒူၣ်လၢအဒါဒံးအဃိသတးန့ၣ် ပှၤကညီလၢသူၣ်အိၣ်သးအိၣ်ဆီၣ်ထွဲမၤစၢၤဝဲဒၣ်န့ၣ်နီၤ, ဟဲစဲးသွဲးယၤသ့ ဟဲလဲၤစဲးသွဲးဒၣ်ကၠီခရ့စိသ့စ့ၢ်ကီးလီၤနီၤ. ဘၣ်မတၤဒ်အဃိသတးလဲၣ်န့ၣ် ပဝဲဒၣ်ပှၤကီၢ်သူလ့ၤအသုးမုၢ်ဒိၣ်သ့ၣ်တဖၣ်န့ၣ် ပထံၣ်ဘၣ်လၢဝဲဆၢထၢၣ်လၢ ကမျၢၢ် ကမျၢၢ်မ့ၢ်တအိၣ်ဘၣ်န့ၣ် အဝဲသ့ၣ်မၤဝဲတသ့ဘၣ်ဒီး အဝဲသ့ၣ်လိၣ်ဘၣ်ဒၣ်ကမျၢၢ်တၢ်ဆီၣ်ထွဲမၤစၢၤလၢအသ့ အသနၢၣ်ဒၣ်ဝဲန့ၣ် အဝဲသ့ၣ်ဃ့ထီၣ်ဝဲဒၣ်လၢကမျၢၢ်အိၣ်မ့ၢ်နီၤ. တမ့ၢ်တၢ်ဃ့ဆူၣ်ဘၣ် ဘၣ်ဆၣ်သနာ်က့န့ၣ် လၢမ့ၢ်သ့အိၣ်တမံၤလီၤ. ဒီးတကးဒံးဘၣ်န့ၣ် ဒ်သိးဒီးတၢ်ဆီၣ်ထွဲမၤစၢၤသ့ၣ်တဖၣ်ကဟဲလၢအဝဲသ့ၣ်အဂီၢ်န့ၣ်နီၤ, ပဝဲဒၣ်ပှၤကညီလၢဆီၣ်ထွဲမၤစၢၤလၢကျိၣ်စ့တန့ၢ်ဘၣ်သ့ၣ်တဖၣ်န့ၣ် ပအဲၣ်ဒိးလၢ အဝဲဒၣ်ဆှၢထီၣ်ဝဲဒၣ်တၢ်ထုကဖၣ်မ့ၢ်ဂ့ၤ, ဒီး အဝဲ ဃ့ဘါထုကဖၣ်တၢ်လၢပှၤသုးမုၢ်သံၣ်ဘိသ့ၣ်တဖၣ်အဂီၢ်, ဒီးပှၤကညီလၢဘၣ်သးဆီၣ်ထွဲမၤစၢၤသ့ၣ်တဖၣ် ဒ်သိးအသူၣ်ကအိၣ်သးကအိၣ်ဆီၣ်ထွဲမၤစၢၤဝဲဒၣ်အဂီၢ်န့ၣ်နီၤ, ပလိၣ်ဘၣ်စ့ၢ်ကီးတၢ်ထုကဖၣ်တစံးတက့ၢ်န့ၣ်လီၤ. အဝဲန့ၣ်ကွဲးဒၣ် အဝဲဒၣ်လၢထံဆဲးမဲာ်ယွၤ အဝဲဒၣ်တၢ်ဆါဟံၣ်တဖျၢၣ်န့ၣ် တၢ်ဆါဟံၣ်တဖျၢၣ်န့ၣ် နာ်က့တမ့ၢ်ထဲလၢပှၤကညီလၢအိၣ်လၢကီၢ်သူလ့ၤအသုးမုၢ်ဒိၣ်တကပၤအဂီၢ်ဘၣ်, ကမျၢၢ်အဂီၢ်စ့ၢ်ကီးကပၤ, ဒီး ကဲသိးဒီးလၢမ့ၢ် အဝဲသ့ၣ်မ့ၢ်ခးသကိးတၢ်လၢ PDF မ့ၢ်ဂ့ၤ, ခးသကိးတၢ်လၢသုးရ့ၣ် 11 မ့ၢ်ဂ့ၤန့ၣ် အဝဲဒၣ်ပကသူတၢ်တၢ်ဆါဟံၣ်တဖျၢၣ်န့ၣ် လၢပှၤကညီလၢဖီၣ်စုကဝဲၤကိးဖုဒဲးလီၤမ့ၢ်နီၤ. အဝဲန့ၣ်န့ၣ် ဝဲကဲဒၣ်တၢ်ပာ်ဖျါတခါ, ဝဲန့ၣ်ခံခါတခါခီဒ်န့ၣ် ပှၤကညီလၢမ့ၢ်ဘၣ်သးဆီၣ်ထွဲမၤစၢၤဘၣ်သးကီး နသုထံၣ်လီၤ သုးခိၣ်အဲၣ်ခွံန့ၣ် အဝဲစံၣ်လီၤဝဲဒၣ် အဝဲဒၣ်အပှၤစံၣ်လီၤဝဲဒၣ်သုးတၢ်မၤလိ အဝဲဒၣ်ဒီဒူၣ်ညါအဃိန့ၣ် အဝဲသ့ၣ် uniform တလၢပှဲၤဘၣ်, ဒီးပှၤကညီလၢမ့ၢ်ဘၣ်သးဆီၣ်ထွဲမၤစၢၤလၢ uniform တကပၤလၢသုးခိၣ်အဲၣ်ခွံအအိၣ်ခီဒ်န့ၣ် ဟဲစဲးသွဲးယၤသ့ဒီးစဲးသွဲးဒၣ်ကၠီကရဲစိသ့စ့ၢ်ကီးလီၤ. ဝဲန့ၣ်န့ၣ် တၢ်ဘိးဘၣ်သ့ၣ်ညါဝဲဒၣ်ခံခါတခါလၢကီၢ်သူလ့ၤသုးမုၢ်ဒိၣ်လိၣ်ဘၣ်ဝဲဒၣ် တၢ်ဆီၣ်ထွဲမၤစၢၤမ့ၢ်နီၤ. ဝံၤန့ၣ် သၢခါတခါခီဒ်န့ၣ် ယအဲၣ်ဒိးဟဲဖးဖျါထီၣ်ဝဲဒၣ် တၢ်တခါန့ၣ်လၢကညီဒီကလုာ်စၢဖှိၣ်ကရၢနီၤ ဃဲပာ်ကရူၢ်ကီၢ်သူလ့ၤနီၤ, အဝဲအံၤန့ၣ်လၢ KNU ကညီဒီကလုာ်စၢဖှိၣ်ကရၢတကပၤ လၢအဝဲဒၣ် သုးက့ယဲၢ်မ့ၢ်နီၤ, အဝဲသ့ၣ်ဟဲဃ့ထီၣ်ဝဲဒၣ်စ့ၢ်ကီးတၢ်ဆီၣ်ထွဲမၤစၢၤတဆံးတက့ၢ်လီၤ. ပှၤသ့ၣ်တဖၣ်န့ၣ် အဝဲအိၣ်လၢတၢ်မဲာ်ညါထီဘိလီၤ, အိၣ်လၢ အဝဲပကတဲလဲၣ် အဝဲအိၣ်လၢတၢ်မဲာ်ညါလူၢ် တၢ်ဒုးကျါမ့ၢ်နီၤ. ဖဲလၢ အဝဲသ့ၣ်ဃ့ထီၣ်တၢ်ဆီၣ်ထွဲမၤစၢၤဝဲအံၤန့ၣ် ဖးယံာ်လံ, ဘၣ်ဆၣ်သနာ်က့န့ၣ် အဝဲသ့ၣ်တဒိးန့ၢ်ဘၣ်ဝဲဒၣ်ဘၣ်အဃိန့ၣ်ဒီး ကၠီကရဲစိစ့ၢ်ကီးဖးထီၣ်ပၠးတၢ်ဒီး ယကဖးထီၣ်ပၠးသုတဘျီကဒီးမ့ၢ်နီၤ. ပှၤကညီလၢဘၣ်သးဆီၣ်ထွဲမၤစၢၤဘၣ်သး KNDO KNLA မ့ၢ်ဂ့ၤ, ဒီးအဝဲဒၣ် KTLA မ့ၢ်ဂ့ၤန့ၣ် ဟဲစဲးသွဲးပှၤသ့စ့ၢ်ကီးလီၤနီၤ. အဝဲလံာ်တခါအံၤဘၣ်တၢ်ကွဲးအီၤလၢမုၢ်နံၤန့ၣ်နီၤ ဆယ်လပိုင်း 27 သီ 2024 နီၤ, အဝဲက့ၤဆၢကဒါတလါလီၤ. ဒီပုၢ်ဝဲၢ်ပှၤဆီၣ်ထွဲမၤစၢၤတၢ်ကရၢတဲဝဲဒၣ်, တၢ်ဂ့ၢ်တၢ်ကျိၤလိၣ်ဘၣ်တၢ်ဆီၣ်ထွဲမၤစၢၤ, အစိုးယွၤကဆိၣ်ဂ့ၤဘၣ် ပှၤဆီၣ်ထွဲမၤစၢၤတၢ်ကရူၢ်ကရၢတဖၣ် ဖဲအလဲၤက့ၤအိၣ်ဆိးတပူၤလၢ်လၢ် မ့ၢ်ပတၢ်ဆၢဂ့ၤ ဒီးဆၢမုၢ်လၢ်အါဝဲလၢသုဂီၢ်န့ၣ်လီၤ. ပှၤဆီၣ်ထွဲမၤစၢၤတၢ်ကရူၢ်ကရၢ ကိးဒံနီၢ်ဂၤဒဲး, ခဲအံၤပသးအိၣ်ပာ်ဖျါန့ၢ်သုလၢ ပဝဲဃဲပာ်ကရူၢ်တၢ်ကရၢကရိ အတၢ်လိၣ်ဘၣ်လၢအမ့ၢ် စုးအဖျၢၣ် 30 ဒးမံအဖျၢၣ် 30 န့ၣ်လီၤ. လၢပတၢ်လိၣ်ဘၣ်ဒ်အံၤအဖီခိၣ် ပဃ့ကညးဘၣ်သုသပှၢ်ပှၢ်လၢ သုကမၤပှဲၤန့ၢ် စၢၤပတၢ်လိၣ်ဘၣ်တဖၣ် ဒ်သုတၢ်ဂံၢ်တၢ်ဘါအိၣ်ဝဲအသိး ပတူၢ်လိာ်သုတၢ်စ့ၢ်ကီးန့ၣ်လီၤ. ပသ့ၣ်ညါလၢပပှၤကလုာ်အတၢ်ဖံးတၢ်မၤဒီးအတၢ်လိၣ်အဖီခိၣ် သုဆီၣ်ထွဲမၤစၢၤတ့ၢ်အိၣ်ဝဲအါမးန့ၣ်လီၤ. သုတၢ်ဆီၣ်ထွဲမၤစၢၤ အတၢ်လီၤဟိတဖၣ် မ်ကစၢ်ယွၤကမၤပှဲၤန့ၢ်က့ၤဘၣ်သု အစးတဖၣ်အစးန့ၣ် မ့ၢ်ပတၢ်ဆၢဂ့ၤဆၢမုၢ်လၢ်တၢ်လၢသုဂီၢ်န့ၣ်လီၤ. ပှၤဆီၣ်ထွဲမၤစၢၤတၢ်ကရူၢ်ကရၢကိးနီၢ်ဂၤဒဲး, မ်ဘၣ်အမုာ်ထီဘိတက့ၢ်. ဃူဃူဆူတၢ်မၤနၢၤ ဆဲးလီၤကရူၢ်ခိၣ် ဃဲပာ်ကရူၢ်နီၤ, ကွဲၤဒိ ဃဲပာ်ကရူၢ်ဝဲၤဒၢး, လံာ် လံာ်ပၢ်ဃး, အဃိန့ၣ် အဝဲဒၣ်တၢ်တခါအံၤဒ်န့ၣ် လၢပှၤကညီလၢအိၣ်လၢတၢ်မဲာ်ညါလၢအဝဲဒၣ် အတၢ်အဝဲဒၣ်အိၣ်လၢတၢ်မဲာ်ညါလၢသုးက့ယဲၢ်တကပၤမ့ၢ်နီၤ, ပှၤကညီလၢမ့ၢ်ဘၣ်သးဆီၣ်ထွဲမၤစၢၤတဂၤဂ့ၤတဂၤဂ့ၤန့ၣ် ဟဲစဲးသွဲးယၤသ့စ့ၢ်ကီးလီၤ. ပှၤသ့ၣ်တဖၣ်အံၤန့ၣ် အမၤတၢ်လီၤတံၢ်လီၤဆဲးလၢတၢ်မဲာ်ညါလီၤ. သုသ့ၣ်ညါလီၤ လၢညါခါန့ၣ် ပှၤကညီလၢ အဝဲဒၣ် KNLA ကညီဒီကလုာ်တၢ်ထူၣ်ဖျဲးအသုးမုၢ်ဒိၣ်မ့ၢ်ဂ့ၤ, ဂၢၤသးအသုးမုၢ်ဒိၣ်မ့ၢ်ဂ့ၤ, အါတက့ၢ်လၢအဝဲသ့ၣ်တကွဲးထီၣ်လံာ်ကီကီလၢဃ့ဒၣ်လၢထံချၢကီၢ်ချၢဘၣ်. အဝဲသ့ၣ်တဟးဒိ video လၢဟးဃ့တၢ်ဆီၣ်ထွဲမၤစၢၤက့ၤဘၣ်. ဘၣ်မနုၤအဃိသတးလဲၣ်န့ၣ် ခဲခဲအံၤန့ၣ် ဘၣ်မနုၤအဃိသတးလၢပထံၣ်ဘၣ်လၢအဝဲသ့ၣ်ကွဲးထီၣ်လံာ်ဃ့ထီၣ်တၢ်ဆီၣ်ထွဲမၤစၢၤလၢထံချၢကီၢ်ချၢလဲၣ်န့ၣ်, ပထံၣ်ဘၣ်စ့ၢ်ကီးလၢအတၢ်လီၤတိၢ်လီၤကးသ့ၣ်တဖၣ်အိၣ်အါမး. ဘၣ်လဲၣ်န့ၣ် ယဲစ့ၢ်ကီးဖဲလၢအပူၤကွံာ် ကွဲးသီလဲၣ်, ဖဲအပူၤကွံာ် မဟါကတနွံနာ်က့ ယမၤစၢၤဘၣ်စ့ၢ်ကီး အဝဲဒၣ်စဲးနီၤ, စဲးလၢကဲသိးတဲကတိၤလီၤသးတၢ်န့ၣ် လၢသုးက့ယဲၢ်တကပၤနာ်က့ ယမၤစၢၤဘၣ်အဖျၢၣ် 10 စ့ၢ်ကီးလီၤ. အဝဲဒၣ်ပမ့ၢ်ဘၣ်တဲန့ၣ်လၢအဝဲဒၣ်အဝဲသ့ၣ်ခိၣ်နၢ်တကပၤနာ်က့န့ၣ် န့ၣ်မးန့ၣ် အဝဲသ့ၣ်ဒိးန့ၢ်ဘၣ်တၢ်ဆီၣ်ထွဲမၤစၢၤန့ၣ် ကအါန့ၢ်မးဒံးကီၢ်သူလ့ၤအသုးမုၢ်ဒိၣ်ဒံး, ဘၣ်ဆၣ်နာ်က့န့ၣ် လၢအဝဲဒၣ်တၢ်မဲာ်ညါတကပၤန့ၣ် တၢ်လီၤတိၢ်လီၤကးအိၣ်ဝဲဒၣ်အါမး, တနီၤနီၤန့ၣ် အဝဲဒၣ်ဒၤမံတအိၣ်ဘၣ်, တနီၤနီၤန့ၣ် ယၢၤတအိၣ်ဘၣ်, တနီၤနီၤန့ၣ် အဝဲဒၣ် စဲးတအိၣ်ဘၣ်, ဘျီတနီၤနီၤန့ၣ်လၢ ပကတဲလဲၣ် ဆ့ကၤအပိၢ်ဒၣ်လဲာ်န့ၣ် အတအိၣ်ဘၣ် အိၣ်စ့ၢ်ကီးလီၤလၢတၢ်မဲာ်ညါန့ၣ်နီၤ. အဃိသတးန့ၣ် ယအဲၣ်ဒိးဟဲဟ့ၣ်တဲဖျါထီၣ်ဘၣ်သးကမျၢၢ်သ့ၣ်တဖၣ်လၢ ပအဲၣ်ဒိးလၢပသုးမုၢ်သံၣ်ဘိသ့ၣ်တဖၣ်န့ၣ် အိၣ်လၢတၢ်မဲာ်ညါန့ၣ် အိၣ်ဒီးဝဲဒၣ်တၢ်လၢအဝဲသ့ၣ်လိၣ်ဘၣ်သ့ၣ်တဖၣ်န့ၣ် ပဆၢမုၢ်လၢ်လၢကအိၣ်လၢပှဲၤမ့ၢ်နီၤ. အဃိန့ၣ် ပဟဲဖးဖျါထီၣ်လီၤ. ဒီးစၢၤတဖျၢၣ်န့ၣ်န့ၣ် ယဆိကမိၣ်ဖျၢၣ် 30 န့ၣ် စၢၤန့ၣ်အါတက့ၢ်န့ၣ် တဖျၢၣ်န့ၣ် 2 ပီၢ်လၢ 50 နီၤ, လၢညါခါယပှ့ၤဘၣ်န့ၢ်ပှၤညီတဘျီန့ၣ် ခံဖျၢၣ်န့ၣ် အဝဲဒၣ်တဖျၢၣ်န့ၣ် အဝဲဒၣ် 2 ပီၢ်လၢ 50 လၢစ့ယိၤနီၤ. အဃိန့ၣ် ပှၤညီလၢမၤစၢၤန့ၢ်တဖျၢၣ်မ့ၢ်ဂ့ၤ ခံဖျၢၣ်မ့ၢ်ဂ့ၤ ဟဲစဲးသွဲးသ့စ့ၢ်ကီးလီၤ. ကဲသိးဒီးလၢ uniform န့ၣ် uniform လၢအဂ့ၤကတၢၢ်န့ၣ်န့ၣ် တစိၤန့ၣ် တမၢအိၣ် 8 ပီၢ်အိၣ်, မ့ၢ်လၢ 8 ပီၢ်န့ၣ် အဝဲညၣ်စါတစဲး, မ့ၢ်လၢတမၢအီၤဒီး အဝဲဒၣ် အညၣ်ဂ့ၤတစဲးဖိ, ယကဲန့ၣ်န့ၣ် မၤစၢၤန့ၢ်တစိၤဂ့ၤ ခံစိၤဂ့ၤ ဟဲစဲးသွဲးန့ၢ်နီၤ. ဘၣ်ဒီးမ့ၢ်လၢကသံၣ်ဝဲၤဒၢးတကပၤနာ်က့ မၤစၢၤန့ၢ်ဝဲဒၣ်ကသံၣ်တဖျၢၣ်ဂ့ၤ ခံဖျၢၣ်ဂ့ၤဘျီဒီး ဖုဒါတဘ့ၣ်ဂ့ၤ ခံဘ့ၣ်ဂ့ၤန့ၣ် သုဟဲစဲးသွဲးန့ၢ်စ့ၢ်ကီးလီၤ. ဘၣ်လဲၣ်န့ၣ် ပအရ့ဒိၣ်ဒိၣ်မးလၢပကဘၣ်ဆီၣ်ထွဲမၤစၢၤပသုးမုၢ်သံၣ်ဘိသ့ၣ်တဖၣ်အတၢ်လိၣ်ဘၣ် ဒ်န့ၣ်မး အဝဲသ့ၣ်မၤတၢ်စ့ၢ်ကီး အဝဲသ့ၣ်အဂံၢ်အဘါကလၢပှဲၤ, အဝဲသ့ၣ်မၤတၢ်စ့ၢ်ကီးန့ၣ် အဝဲသ့ၣ်သူၣ်ကဆူၣ်သးကဆူၣ်လၢအဝဲသ့ၣ်သ့ၣ်ညါဝဲဒၣ်တခါလၢ ယကမျၢၢ်အိၣ်လၢယလီၢ်ခံအိၣ်ဒံး, ယကမျၢၢ်န့ၣ် အလီၢ်ကီဒဲး အထံသဘျ့ကီၢ်သဘျ့ဒံး, ပမၤလၢပှၤကလုာ်အဂီၢ်နာ်က့ ယကမျၢၢ်န့ၣ် အဲၣ်ဘၣ် ပကမျၢၢ်န့ၣ် အဲၣ်ဘၣ်ပှၤဒ်န့ၣ် တၢ်လၢသုးမုၢ်ဒိၣ်တဖုန့ၣ် အကမျၢၢ်မ့ၢ်အိၣ်ဒံးလၢအလီၢ်ခံန့ၣ် အဝဲသ့ၣ်တၢ်ဖံးတၢ်မၤနာ်က့ အသူၣ်ဆူၣ်သးဆူၣ်အိၣ်ဝဲဒၣ်စ့ၢ်ကီးလီၤ. အဃိန့ၣ် ပှၤကညီလၢအသူၣ်အိၣ်သးအိၣ်ဒၣ်ကီၢ်သူလ့ၤသုးမုၢ်ဒိၣ်မ့ၢ်ဂ့ၤ, ဒီးအဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဂ့ၤ, ဂၢၤသးမ့ၢ်ဂ့ၤန့ၣ် ဟဲစဲးသွဲးဝဲဒၣ်လၢပှၤသ့လီၤမ့ၢ်နီၤ. ပဝဲဒၣ်ပှၤန့ၣ် ပှၤထံၣ်ပှၤလၢပကဲဒၣ်ကီၢ်သူလ့ၤသုးမုၢ်ဒိၣ်အ supporter တမ့ၢ်ဘၣ်. ပမၤပ supporter ပ support ဝဲဒၣ်ပှၤကညီကိးဂၤဒဲးလၢအလိၣ်ဘၣ်တၢ်ဆီၣ်ထွဲမၤစၢၤလီၤ. အအံၤနာ်က့ သုးက့ယဲၢ်နာ်က့ ပမၤစၢၤဒီဒူၣ်လီၤ. အဝဲဒၣ်သုးက့သၢနာ်က့ လၢအဝဲသ့ၣ်လိၣ်ဘၣ်ဝဲဒၣ်ကဲသိးဒီးဆ့ကၤ ကဲသိးဒီးဆ့ကၤလၢဒီသဒၢသးလၢ တၢ်ဒုးပျီပူၤသ့ၣ်တဖၣ်နာ်က့န့ၣ် ဖဲပမၤသ့တမံၤန့ၣ် ပပာ်ဖှိၣ်ထီၣ်လိာ်သးန့ၣ် ပမၤစၢၤစ့ၢ်ကီးလီၤ. တမ့ၢ်ထဲလၢပ focus ထဲလၢကီၢ်သူလ့ၤသုးမုၢ်ဒိၣ်တဖုဘၣ်. ကီၢ်သူလ့ၤသုးမုၢ်ဒိၣ်တဖုဒုးမ့ၢ်အတၢ်ဂံၢ်စၢ်ဘါစၢ်အိၣ်လၢကျိချံကျိသၣ်လၢကျိသ့ၣ်တဖၣ် လၢတၢ်ခဲလၢာ်ခဲဆ့လီၤ. ဘၣ်ဆၣ်နာ်က့န့ၣ် ပသ့ၣ်ညါဘၣ်လၢပမၤစၢၤနာ်က့န့ၣ် ပမ့ၢ်ဘၣ်ကဘၣ်မၤမၤစၢၤလၢဒုးအါတဒူၣ်န့ၣ်နာ်က့ ပကဘၣ်မၤစၢၤ လၢအိၣ် ready ပာ်အသးလၢလီၢ်ခံသ့ၣ်တဖၣ်န့ၣ် ပကဘၣ်မၤစၢၤ ကဘၣ်ဆီၣ်ထွဲမၤစၢၤဒၣ်ကိးဖုဒဲးလီၤ. လၢအဝဲခးဝဲဒၣ်ပယီၤသုးမီၤစိရိၤသ့ၣ်တဖၣ်န့ၣ်မ့ၢ်နီၤ. အဝဲန့ၣ် တၢ်ဒုးသ့ၣ်ညါဘၣ်ကမျၢၢ်ထံဖိကီၢ်ဖိကိးဂၤဒဲး, သု dollar တပီၢ်န့ၣ် ပကန့ၢ်လၢ ကမ့ၢ်လၢကီၢ်အမဲရကၤမ့ၢ်နီၤ, dollar တပီၢ်န့ၣ် သုကန့ၢ်လၢစ့ယိၤန့ၣ် 3 မၢလၢ 4 ပီၢ်ခဲခဲအံၤန့ၣ်, 3 မၢ 4 ပီၢ်န့ၣ် သုမ့ၢ်ဘၣ်သးပှ့ၤလၢစၢၤအီၤဒ်န့ၣ် သုကန့ၢ်ဒၣ်စၢၤန့ၣ် အဖျၢၣ် 10 ဘျဲၣ်ညါ, စၢၤအဖျၢၣ် 30 န့ၣ် အကလီၤလီၤဝဲဒၣ် 7 မၢလၢ 5 ပီၢ်, 7 မၢ 5 ပီၢ်န့ၣ် လၢစ့ dollar န့ၣ် 2 ပီၢ်လၢ 25 ဘးလီၤ. ဒၤမံနာ်က့န့ၣ် ဆိကမိၣ်န့ၣ် ဖျၢၣ် 2 ပီၢ်ဒုးတအိၣ်ဘၣ်. အဃိသတးန့ၣ် ဒၤမံအဖျၢၣ် 30 လၢစၢၤအဖျၢၣ် 30 န့ၣ် အကလီၤလၢပစ့ dollar န့ၣ် 5 ပီၢ်မးတအိၣ်ဘၣ်နီၤ, 4 ပီၢ်န့ၣ် ကဘၣ်အကဘၣ်ယၢလီၤ. အဃိသတးန့ၣ် ပှၤကညီလၢသူၣ်အိၣ်သးအိၣ်န့ၣ် ဟဲစဲးသွဲးယၤသ့, ဒီးပှၤကညီလၢဘၣ်သးမၤစၢၤဘၣ်သး အဝဲဒၣ်သုးခိၣ်အဲၣ်ခွံ အဝဲဒၣ်အဆ့ကၤ uniform တစိၢ်ဂ့ၤခံစိၢ်ဂ့ၤနီၤ, မ့မ့ၢ်လၢ တစိၢ်န့ၣ် 8 ပီၢ်ပပာ်လီၤ, မ့မ့ၢ်တမၢန့ၣ် ပကလၢစ့ dollar န့ၣ် 30 ယကဲန့ၣ်မ့ၢ်နီၤ. အဃိသတးန့ၣ် ပှၤကညီလၢသူၣ်အိၣ်သးအိၣ်သ့ၣ်တဖၣ်န့ၣ် ဟဲစဲးသွဲး ဒီးပကဆီၣ်ထွဲမၤစၢၤသကိးဝဲဒၣ်ပသုးမုၢ်ဒိၣ်သ့ၣ်တဖၣ် ဒီးအဝဲဒၣ်ပပှၤကညီဖိသ့ၣ်တဖၣ်လၢထံလီၢ်ကီၢ်ပူၤမ့ၢ်နီၤ. အဝဲန့ၣ်န့ၣ်မ့ၢ်ဝဲဒၣ်ယတၢ်ဘိးဘၣ်သ့ၣ်ညါနသု တၢ်သးမ့ၢ်လၢစဲးဒုးအဖျၢၣ် 10 ဒုးမၤစၢၤဝံၤလံ, အဝဲဒၣ်လၢသုးက့ယဲၢ်တကပၤ, အဝဲ ဘၣ်မနုၤအဃိသတးလဲၣ် ပှၤသုးဖိသ့ၣ်တဖၣ်န့ၣ် အအိၣ်ယံာ်လိာ်သးတစဲးတမှဲနာ်က့ ဘၣ်တဲလိာ်သးတၢ်လၢစဲးန့ၣ် အဝဲဒၣ် တအိၣ်ဘၣ်ဘျီဒုး အဝဲတအိၣ်ဘၣ်ဘျီဒုးဒီး ပမၤတဘၣ်ဘၣ်န့ၣ်ဒံးဧါ. အဃိန့ၣ် ဝဲန့ၣ်ဝဲကဲဒၣ်တၢ်ပာ်ဖျါ သုမ့ၢ်သူၣ်အိၣ်သးအိၣ်မးနီၤ တမ့ၢ်တၢ်ဃ့တၢ်ဃ့ဆူၣ်ဘၣ်. ဒီးဘၣ်ဃးဒီးလၢ ကၠီခရဲစိပာ်ဖျါထီၣ်ဝဲဒၣ်ဘၣ်ဃး KNLA KNDO တၢ်ဃ့ထီၣ်လၢစၢၤအဖျၢၣ် 30 အဝဲစၢၤအဖျၢၣ် 30 လၢ ဒၤမံအဖျၢၣ် 30 တခါန့ၣ် ထံၣ်လၢအ comment လၢ YouTube ပူၤတနီၤနီၤန့ၣ် လဲၤတဲဒၣ်ယဲ နတၢ်ဖံးတၢ်မၤအိၣ်လၢ KTLA န့ၣ် မၤခီ နတဘၣ်လိၣ်ဟးပဲပီလၢပကျါတဂ့ၤ မ့ၢ်မတၤလဲၣ်. မ့မ့ၢ်ကဲန့ၣ်ခီဒုဒီး မ့ၢ်လၢသုမ့ၢ်ပာ်သးလၢသုကဲဝဲဒၣ် KNDO မ့ၢ်ဂ့ၤ KNLA အဝဲဒၣ် supporter မ့ၢ်ဂ့ၤန့ၣ် သုမ့ၢ်လိၣ်ဘၣ်ဝဲဒၣ်ပှၤကညီလၢဟဲဃ့ထီၣ်တၢ်ဆီၣ်ထွဲမၤစၢၤတဂၤန့ၣ် အ phone နီၣ်ဂံၢ် လၢသုကမၤစၢၤ လၢသုကစၢ်ကျိၣ်ကစၢ်စ့လၢတဘၣ်ဆဲးလၢၤဝဲဒၣ် ကၠီခရဲစိ တဲလီၤ ကၠီခရဲစိဒၣ်န့ၣ် ပှၤဟဲဃ့အီၤတၢ်မၤစၢၤလၢတဲဖျါထီၣ်လၢကမျၢၢ်အိၣ်ဒီး အဂုာ်ကျဲးစၢးတဲဖျါထီၣ်ဝဲဒၣ်လီၤ. အဃိန့ၣ်ဒီး မ့မ့ၢ်ကဲန့ၣ်န့ၣ် သုကစၢ်ဒၣ်ဝဲဟဲစဲးသွဲးပှၤလၢ Facebook သ့ တဲစကဲမူ ဘၣ်ဃးဒီးစၢၤအဖျၢၣ် 30 ဒၤမံအဖျၢၣ် 30 န့ၣ် ပကဆီၣ်ထွဲမၤစၢၤလီၤ. လၢခံန့ၣ် ဘၣ်ဃးဒီးကီၢ်ဝဲဒၣ် KNLA ဝဲဒၣ် KNDO မ့ၢ်ဃ့တၢ်ဆီၣ်ထွဲမၤစၢၤန့ၣ် ဖးထီၣ်တဂ့ၤ. ဟဲတဲပှၤကဲန့ၣ် မ့မ့ၢ်ကဲန့ၣ်ခီဒုန့ၣ် ပှၤကညီလၢအိၣ်လၢ KNDO KNLA ဟဲဃ့ဝဲတၢ်မၤစၢၤမ့ၢ်ဂ့ၤ ဟဲမၢပတီၢ်ဖျါထီၣ်တၢ်တမံၤဂ့ၤတမံၤဂ့ၤန့ၣ်န့ၣ် ပကစဲးသွဲး direct လၢနသု လၢကၠီတဂၤဟဲဃ့ဒၣ်ကဲကဲအံၤ ဝဲဒၣ်ကဲကဲအံၤ မ့ၢ်သုကကျဲၤန့ၢ်အီၤဧါ, သု သုကမၤစၢၤအီၤဧါ. ဘျီန့ၣ် ပကစဲးသွဲး direct လၢနသုလၢ မ့ၢ်သုကမၤန့ၢ်အဝဲသ့ၣ်ကလဲၣ်, သုမ့ၢ်မၤန့ၣ် ပသးမုာ်လီၤမ့ၢ်နီၤ. တဘၣ်မ့ၢ်လၢ သုမၤအီၤဒီးသုတမၤဘၣ်, သုကဲဝဲဒၣ်ပယီၤတၢ်မဲာ်ချံလၢတၢ်ဘၢၣ်စၢၤ, နသုဟးမၤဟးဂီၤဝဲဒၣ် ပှၤတၢ်ဖံးတၢ်မၤသ့ၣ်တဖၣ်န့ၣ် ကၢ်သိးကၠီချဲစိသ့ၣ်န့ၣ် အဝဲတဲတၢ်ကစီၣ်မ့ၢ်ဂ့ၤန့ၣ် အဝဲကကဲဒၣ်ပှၤကညီလၢအိၣ်ဆၢထၢၣ်လၢကီၢ်သူလ့ၤအသုးမုၢ်ဒိၣ်တကပၤနာ်က့, အတကဲဝဲဒၣ်ပှၤကညီလၢအထီဒါဝဲဒၣ်ပှၤသုးမုၢ်သံၣ်ဘိလၢခးပယီၤသ့ၣ်တဖၣ်န့ၣ်ဘၣ်. ဒ်သိးဒီးယၤအသိးလီၤ. ယမၤစၢၤဝဲဒၣ်ပှၤကညီကိးဖုဒဲးလီၤ. ယလဲၤမၤစၢၤတုၤဒၣ်လဲာ်လၢ DKBA ဒံး လၢအဘၣ်ဒိဘၣ်ထံးမ့ၢ်အိၣ်န့ၣ်. အဃိသတးန့ၣ် ပတခွဲခြားဝဲဒၣ် ပှၤကညီလၢအမၤတၢ်လၢအထံကီၢ်ဒီးပှၤကလုာ်အဂီၢ်ဘၣ်. မ့ၢ်ခိၣ်နၢ်လၢ KNU တကပၤန့ၣ် မ့ၢ်ပဘျီတဲဆါအဃိန့ၣ် ပဘၣ်တဲ. အဘၣ်လဲၣ်န့ၣ် ပသးကညီၤဘၣ်ပသုးမုၢ်သံၣ်ဘိလၢအိၣ်လၢတၢ်မဲာ်ညါသ့ၣ်တဖၣ်, ပသးကညီၤဘၣ်ပှၤဖိပှၤမါလၢအိၣ်လၢတ့လၢတၢ်လီၢ်ခံသ့ၣ်တဖၣ်, ဒီးပသးကညီၤဘၣ်စ့ၢ်ကီး သုးမုၢ်သံၣ်ဘိတနီၤန့ၣ် ဟ့ၣ်လီၤအသး ကိးဝံၤ ကိးအီၣ်မ့ၤ တအီလုၢ်ဘၣ်ထံ တအီလုၢ်ဘၣ်နိဘၣ်လၢအနွံ အီၣ်ဖှီၣ်ဖှီၣ်ယာ်ယာ် အိၣ်လၢတၢ်ဆူးတၢ်ဆါအပူၤ အိၣ်ဒီဒူၣ်အဃိသတးန့ၣ် ပထံၣ်ဘၣ် ပတဲကျၢၤဘၣ်ခိၣ်နၢ်သ့ၣ်တဖၣ် ဒ်သိးကအီၣ်မဲာ်ကအီၣ်နါဒီးကကိးက့စၢ်အကအိၣ်အဃိန့ၣ် ပတဲဝဲဒၣ် ကရၢမိၢ်ပှၢ် ပတဲဆါဒၣ်ခိၣ်နၢ်စှၤဂၤ ဒ်န့ၣ်လီၤ. အတမ့ၢ်လၢ အဝဲသ့ၣ်ဘၣ်ပတဲဝဲတမ့ၢ်ဘၣ်နီၤ. အဃိန့ၣ်ဒီးပှၤကညီလၢဟဲလဲၤ comment ဒၣ်လၢကၠီကရဲစိအ YouTube ဖးလၢ်ဒ်န့ၣ်တဂၤန့ၣ်ဒီး သုမ့ၢ်ဟဲစဲး သုမ့ၢ်ဟဲ comment ဘၣ်ဖုးတၢ်ဒ် ခီဖျိလၢယတဲဖျါထီၣ်ဘၣ်က့ၤအဃိန့ၣ် သုမ့ၢ်ဟဲ comment ဒၣ်အံၤန့ၣ် သုတလိၣ်ဟဲ comment လၢ YouTube ဖးလၢ်ဘၣ်. ဟဲကိးယၤလၢ Messenger န့ၣ် ဝံၤန့ၣ် ယကဆှၢဃီၤန့ၢ်သုလံာ်တဘ့ၣ်န့ၣ် ဒီးပှၤကညီလၢ လိၣ်ဘၣ်တၢ်မၤစၢၤတဂၤန့ၣ် သုလဲၤစဲးသွဲး direct အီၤ, ဟ့ၣ်မၤစၢၤအီၤ direct အီၤန့ၣ်စ့ၢ်ကီးလီၤနီၤ. အဝဲန့ၣ်အဲၣ်ဒိးဒုးသ့ၣ်ညါနသုမ့ၢ်နီၤ. သုတမၤက့ၤဘၣ် သုအဲၣ်ဒိးကဲမုၣ်ကီၤလံၢ်လၢတၢ်ဘၢၣ်စၢၤဒ်ဝဲန့ၣ် ပတဲနသုလၢသုကဲဝဲဒၣ် ပယီၤတၢ်မဲာ်ချံကသ့လီၤမ့ၢ်နီၤ. အဝဲန့ၣ်တၢ်ဘိးဘၣ်သ့ၣ်ညါ တချုးလၢဟဲ comment ယၤလၢတၢ်ဖးလၢ်ဒ်န့ၣ်ဘၣ်, ဟဲ Messenger ယၤ directly ဝံၤန့ၣ် ယကဟ့ၣ်လီၤသုပှၤကညီလၢလိၣ်ဘၣ်တၢ်မၤစၢၤတဂၤန့ၣ်, ဒီးသုလဲၤတဲ direct တၢ်လီၤအီၤန့ၣ်, ဝံၤန့ၣ်သုလဲၤဆီၣ်ထွဲမၤစၢၤန့ၣ် ပကသးခုဖးဒိၣ်ညါ. အဝဲန့ၣ်တၢ်ဘိးဘၣ်သ့ၣ်ညါလၢထါညါအံၤ, အဝဲန့ၣ်ဝဲလီၤန့ၣ် ကလဲၤကဒါဒီးလၢအဝဲဒၣ် အဝဲန့ၣ်ကလဲၤကဒါဒီးလၢ ယနၢ်ဟူဘၣ်ဝဲဒၣ် ပှၤကညီအါဒံအါဂၤလၢဒဲကဝီၤပူၤမ့ၢ်ဂ့ၤ, ပှၤအိၣ်လၢကီၢ်ပူၤသ့ၣ်တဖၣ်မ့ၢ်ဂ့ၤန့ၣ်နီၤ, အဝဲသ့ၣ်ဘၣ်သးထီၣ်ကၠိ, အဝဲသ့ၣ်ဆၢအဖိလၢကၠိတန့ၢ်ဘၣ်, ဟဲအိၣ်လၢဒဲကဝီၤပူၤအီၤဒီးတၢ်အီၣ်တန့ၢ်ဘၣ်. ဝံၤန့ၣ်အဖိန့ၣ် ဟဲအိၣ်လၢ border လၢဒဲကဝီၤပူၤမ့ၢ်ဂ့ၤ, အဖိန့ၣ် ဟဲအိၣ်လၢထံဆၢကီၢ်ဆၢမ့ၢ်ဂ့ၤန့ၣ် မၤဝဲတန့ၢ်ဘၣ်. ယအဲၣ်ဒိးတဲသုတခါလၢ ပှၤကညီတနီၤနီၤန့ၣ် ယနၢ်ဟူဘၣ်အါဒံအါဂၤ ပဲာ်ထံနီၤဖးဝဲဒၣ်, ဒီးအဝဲသ့ၣ်ပိာ်ဝဲဒၣ်ပယီၤသ့ၣ်တဖၣ်န့ၣ် အတၢ်ပဲာ်ထံနီၤဖးအကျဲဘျီန့ၣ် တဲပိာ်ဝဲဒၣ်ပယီၤအခံအိၣ်ဒီဒူၣ်, ပယီၤတၢ်ကစီၣ်မ့ၢ်ဟဲလီၤကဲကဲန့ၣ်န့ၣ် အဝဲသ့ၣ်တဲထွဲ အဝဲသ့ၣ်တဲထွဲပိာ်ဝဲဒၣ်ပယီၤတၢ်ကစီၣ်အခံ အါမး. အဃိသတးန့ၣ်ဒီး တဟါညါန့ၣ် ယကဟဲပဲာ်ထံနီၤဖးက့ၤဝဲဒၣ် ယကဟဲတဲရှင်း, ဟဲပဲာ်ထံနီၤဖးတမ့ၢ်ဘၣ်, တဲရှင်းရှင်းလင်းလင်းဒီး တဲလၢတၢ်မ့ၢ်တၢ်တီအဖီခိၣ်ဒီး တဲလၢတၢ်ပလၢၢ်ဘၣ်, တဲလၢတၢ်သ့ၣ်ညါအဖီခိၣ်လီၤနီၤ. တမ့ၢ်လၢတၢ်တဲကြီဘၣ်, တမ့ၢ်တၢ်ပဲာ်ထံနီၤဖး, တယာ်ဘျီပဲာ်ထံနီၤဖးတမ့ၢ်ဘၣ်. နီၣ်ဂံၢ်တၢန့ၣ် ယထံၣ်ဘၣ်စ့ၢ်ကီးလၢပယီၤတၢ်ကစီၣ်မ့ၢ်ဂ့ၤ, ပှၤကညီတၢ်ကစီၣ်မ့ၢ်ဂ့ၤ, တနီၤနီၤမ့ၢ်နီၤ, အိၣ်လၢဘီကီးတနီၤနီၤ, အိၣ်လၢ Australia တနီၤနီၤ, အိၣ်လၢအဝဲဒၣ်အမဲရကၤကအိၣ်တနီၤ, အဝဲသ့ၣ်ပဲာ်ထံနီၤဖးဝဲဒၣ် ဗိုလ်ချစ်သူ ကမၤထီၣ်ဝဲဒၣ် နံၣ်ထီၣ်သီတခါန့ၣ် လၢ မြစ်ကြီး ငို န့ၣ်, ဗိုလ်ချစ်သူ ကမၤထီၣ်ဒၣ်နံၣ်ထီၣ်သီတခါလၢ မြစ်ကြီး ငို န့ၣ် တနီၤနီၤန့ၣ် ပဲာ်ထံနီၤဖးန့ၣ် တပဲာ်ထံနီၤဖးလၢအဂ့ၤနီတခါခါဘၣ်နီၤ, ပဲာ်ထံနီၤဖးလၢအအၢအသီလဲလဲလီၤ. ဘၣ်ဆၣ်သနာ်က့ တၢ်အၢ အဝဲသ့ၣ်ပဲာ်ထံနီၤဖးဒၣ်တၢ်အၢလၢအအၢနာ်က့န့ၣ် အဝဲသ့ၣ်တသ့ၣ်ညါဝဲဒၣ် ပှၤတၢ်ရဲၣ်တၢ်ကျဲၤလီၤတံၢ်လီၤဆဲးဘၣ် အိၣ်စ့ၢ်ကီးလီၤ. အဃိန့ၣ်ဒီး ဖဲလၢ ဗိုလ်ချစ်သူ ကမၤဝဲဒၣ် မြစ်ကြီး ငို အဝဲဒၣ် နံၣ်ထီၣ်သီဒိၣ်ဒိၣ်မုၢ်မုၢ်တခါန့ၣ်မ့ၢ်နီၤ, တမ့ၢ်ထဲလၢ ဗိုလ်ချစ်သူ မၤဝဲစ့ၢ်စ့ၢ်ဝဲတဂၤဘၣ်. ပှၤကညီလၢအိၣ်လၢတၢ်လီၢ်တၢ်ကျဲဖဲန့ၣ်န့ၣ် စ့ၢ်စ့ၢ်ဝဲခဲလၢာ်ခဲဆ့လၢ ဗိုလ်ချစ်သူ ဒီး တမ့ၢ်လၢအဝဲမၤဝဲဒၣ်တဂၤသ့တမ့ၢ်ဘၣ်. ဒီးဖဲန့ၣ်ဒီးတဘျီတခီၣ်န့ၣ် ပှၤကညီတနီၤနီၤဟီဒ်န့ၣ် တဲဝဲဒၣ်လၢ ဗိုလ်ချစ်သူ ဃုထီၣ်အကျဲလၢလီၢ်ကီၢ်အသုးအါထီၣ်အဃိန့ၣ် မၤဝဲဒၣ်နံၣ်ထီၣ်သီတခါန့ၣ် ဒိၣ်ဒိၣ်မုၢ်မုၢ်, ကကွဲဝဲဒၣ်ဖိဒံဖိသၣ်သ့ၣ်တဖၣ်လၢကဟဲ, ကကွဲဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်လၢကလဲၤဘျီန့ၣ် ကဝဲဒၣ်အဝဲသ့ၣ်ကလူၤဖီၣ်သုး လၢဝးတမ့ၢ်ဘၣ်. သုမ့ၢ်တနာ်ယဲဘၣ်န့ၣ် သုလဲၤပျးစၢ်, သုလဲၤပျးမ့ၢ်ကဲထီၣ်ဘၣ်ဖုးသးကဲသိးဒီး သုတဲခီဒ်န့ၣ် အဝဲန့ၣ်န့ၣ် တၢ်ဂိၢ်ဒီဒူၣ်လၢ ပှၤကညီလၢကွဲဒၣ်သ့ၣ်တဖၣ်န့ၣ် ဗိုလ်ချစ်သူ ကစၢ်ဒၣ်လဲာ်န့ၣ် အကဟံးဝဲမူဒါလီၤတံၢ်လီၤဆဲးလီၤ. လၢပှၤတမ့ၢ်လၢပှၤကိးဒၣ်ဝဲအံၤန့ၣ် တမ့ၢ်လၢပှၤကထၢသုးဘၣ်, ဒီးပှၤတမၢပယီၤဟဲလီၤထၢသုးလၢတဘူၣ်ပွဲပူၤဘၣ်. ပှၤကမၤဒၣ်ဘူၣ်ပွဲတခါလၢ ပှၤကညီသးစၢ်သ့ၣ်တဖၣ်အဂီၢ်, ပှၤကမၤဒၣ်ဘူၣ်ပွဲတခါလၢ အဝဲဒၣ် နံၣ်ထီၣ်သီတခါလၢပဝဲဒၣ်ကလုာ်နံၣ်ထီၣ်သီအဂီၢ်လီၤ. အဃိန့ၣ် တနီၤနီၤန့ၣ်လဲၤပဲာ်ထံနီၤဖးဒၣ်ရဲၣ်လၢတၢ်အၢတၢ်သီလီၤ. ကဲသိးဒီးလၢတဃုသ့ၣ်ညါဝဲဒၣ်လီၤတံၢ်လီၤဆဲးဘၣ်ယဲန့ၣ်အိၣ်လီၤ. ဝဲန့ၣ်န့ၣ် ဘၣ်ဃးဒီးဝဲဒၣ်လၢနံၣ်ထီၣ်သီတခါန့ၣ်အဂ့ၢ်န့ၣ် လၢပယီၤတၢ်ကစီၣ်နာ်က့တဲလီၤ ချစ်သူန့ၣ် အဝဲအဃုထီၣ်အကျဲလံ မ့မ့ၢ် ချစ်သူအသုးအိၣ်ဒီဒူၣ်, ချစ်သူန့ၣ် အဝဲအသုးအါမးဒံး န PDF ဒံး, ချစ်သူန့ၣ် အသုးအါမးဒံး အဝဲဒၣ်ကညီဒီကလုာ်စၢဖှိၣ်ကရၢအသုးဒံး, အကဘၣ်ဟးလူၤထၢန့ၢ်ဆူၣ်ထၢန့ၢ်ဆၣ်ဝဲဒၣ်အလီၢ်တအိၣ်ဘၣ်. ဘၣ်မနုၤအဃိသးလၢချစ်သူန့ၣ်အသုးအါ, ဘီန့ၣ်သုးသ့ၣ်တဖၣ်န့ၣ် ဟ့ၣ်ဝဲဒၣ်အဘူးအလဲလဲၣ်န့ၣ် သုကဘၣ်ဃုသ့ၣ်ညါ. အဘၣ်လဲၣ်န့ၣ် ဖိဒံဖိသၣ်တနီၤနီၤန့ၣ် အတအိၣ်လၢထံလီၢ်ကီၢ်ပူၤလၢၤဘၣ်. တနီၤနီၤန့ၣ် အဝဲအိၣ်ဒံးအီၤန့ၣ် လဲၤဃုဝဲဒၣ်တၢ်ဖံးတၢ်မၤလၢဘီကီးလၢယိၤကီၢ်ဘျီန့ၣ် အကီၢ်ပူၤ အကီၢ်ပူၤတကပၤန့ၣ် ခီဒ်န့ၣ် လၢကဘၣ်မၤလဲၤထီၣ်လဲၤထီက့ၤမတၤဒ်လဲၣ်န့ၣ် လၢအဝဲသ့ၣ်ခိၣ်နူာ်ကိးပူၤန့ၣ် အတအိၣ်ဘၣ်. အဃိန့ၣ် အဝဲသ့ၣ် ထၢဝဲဒၣ်သုးနာ်က့န့ၣ် ဟ့ၣ်ဝဲဒၣ်တၢ်သိၣ်လိမိၢ်မိၢ်နီၢ်နီၢ်လီၤ. ဒီးပှၤကညီလၢလဲၤဟ့ၣ်တၢ်သိၣ်လိနာ်က့န့ၣ် ပှၤကညီလၢကညီဒီကလုာ်စၢဖှိၣ်ကရၢအကျါက့ၤလီၤ. ကဲသိးဒီးသုးခိၣ်တၢ်မျၢ်သ့ၣ် ပှၤကညီလၢဒုးပာ်ကဲပာ်သုးလၢစဲးနီၣ် ဒုးတၢ်လုၢ်မၤနၢၤပျီအစိၤ ဒုးတၢ်လုၢ်အဝဲဒၣ်န့ၣ် ပှၤသ့ၣ်တဖၣ်န့ၣ်လီၤ လဲၤဟ့ၣ်ဝဲဒၣ် BGF ဖိသ့ၣ်တဖၣ်န့ၣ် အဝဲအသုးတၢ်မၤလိန့ၣ် အတမ့ၢ်လၢပှၤဟးလူၤဃုထၢန့ၢ်ပှၤနါကၠူနါကၠူသုးတၢ်မၤလိဘၣ်. BGF သုးတဒူၣ်န့ၣ် အမ့မ့ၢ်သုးလၢအတကျၢၤသံတကျၢၤခီဘၣ်ဒီး သုးတၢ်မျၢ်နာ်က့ ဟ့ၣ်ဝဲဒၣ်တၢ်မၤလိလၢ KNLA KNDO အကျါယံၤလီၤဒီး မ့ၢ် KNLA KNDO ဒူၣ်န့ၣ် အသရၣ်တဂၤဃီလၢ BGF သရၣ်လီၤဒီး အဝဲဒၣ်အလဲၤထူဆါလၢကျဲမနုၤတဘိလီၤ. ခဲခဲအံၤန့ၣ် ပယီၤန့ၣ် ဆီၣ်သနံးပှၤလၢ အဝဲဒၣ် BGF န့ၣ် ကဲအံၤကဲန့ၣ် ကဲအံၤကဲန့ၣ် BGF န့ၣ် mafia BGF န့ၣ် မတၤဒ် ဘၣ်ဆၣ်သနာ်က့န့ၣ် ပကဲပှၤကညီဖိန့ၣ် ပကဘၣ်တြီဆၢပပှၤကညီလီၤ. ကဲသိးဒီးလၢ EU ဧါ မတၤဒ်လဲၣ် ICC ဧါ ကလဲၤဖီၣ်ချစ်သူမတၤလဲၣ်, ချစ်သူမ့ၢ်တလဲၤလၢပှၤကီၢ်ဃၣ်ဃၢၤဘၣ်န့ၣ် ပှၤလဲၤလီၤဖီၣ်လၢအကီၢ်လၢပှၤတန့ၢ်ဘၣ်. ဘၣ်မနုၤအဃိသးလၢ NUG သ့ၣ်တဖၣ်န့ၣ် ဟးလၢထံဂၤကီၢ်ဂၤ အဲၣ်ဒိးလၢပှၤဆီၣ်သနံးမ့ၢ်အီၤလဲၣ် အဲၣ်ဒိးလၢပှၤဆီၣ်သနံးဝဲဒၣ်ချစ်သူ စံးဘှါယ့ကျဲမတၤဒ်လဲၣ်န့ၣ် အတမ့ၢ်တၢ်နီတမံၤမံၤဘၣ်. အဝဲသ့ၣ်ဒွးလၢအဝဲမုၢ်တနံၤ အဝဲသ့ၣ်မ့ၢ်ဒိၣ်စိဒိၣ်ကမီၤလၢကီၢ်ပယီၤအပူၤမ့ၢ်အီၤလဲၣ် မ့ၢ်ကၢ်စိ NUG မ့ၢ်ထီၣ်ဝဲဒၣ်ပဒိၣ်သၢပျၢၤန့ၣ် အကဖီၣ်ဝဲဒၣ်ချစ်သူလီၤ. အဘၣ်လဲၣ်န့ၣ် ခီဖျိလၢချစ်သူန့ၣ် အိၣ်လၢကီၢ်ပယီၤအပူၤအဃိန့ၣ် ဖီၣ်ဝဲန့ၢ် မ့တမ့ၢ်လၢ မ့မ့ၢ်လၢထံဂၤကီၢ်ဂၤ ကဲသိးဒီးလၢအဝဲသ့ၣ် ဟးလူၤတဲကျီဝဲဒၣ်ချစ်သူအတၢ်ဂ့ၢ်တၢ်ကျိၤလၢ ဖဲလဲၣ် ICC အိၣ်ဧါ လၢ EU အိၣ်ဧါ တၢ်တဒူၣ်န့ၣ်န့ၣ် ပှၤတဒူၣ်န့ၣ် လီၤဝဲလဲၤဖီၣ်တန့ၢ်ဘၣ်. သုကွၢ်ပၠးစၢ်ဝဲဖဲ Russia န့ၣ် Russia Putin ဧါ Russia Putin နာ်က့န့ၣ် အဝဲကဲဝဲဒၣ် Russia ကီၢ်ခိၣ်နီၤ. ပှၤတဲလၢ ပှၤထုးထီၣ်ဝဲဒၣ်လံာ်လဲၢ်လၢ Russia Putin အဝဲဒၣ်ကီၢ်ခိၣ်န့ၣ် ပကဘၣ်ဖီၣ်ကဲအံၤကဲန့ၣ် ပှၤဆီၣ်သနံးအီၤလၢကျဲ အဝဲလဲၤလၢတရူးကီၢ် အဝဲလဲၤ ဝဲလဲၤလၢ Korea ကီၢ် အဝဲလဲၤလီၤ အဝဲ မတၤဂၤမးတဖီၣ်အီၤဘၣ်. အဘၣ်လဲၣ် ကီၢ်လၢအမ့ၢ်တအိၣ်လၢ EU သ့ၣ်တဖၣ်အဖီလာ်ဘၣ် ICC သ့ၣ်တဖၣ်အတၢ်ကရၢကရိအကျါဘၣ်န့ၣ် အမ့ၢ်တလဲၤလၢကီၢ်သ့ၣ်တဖၣ်န့ၣ်ဘၣ်န့ၣ် ပှၤဖီၣ်တန့ၢ်ဘၣ်. ဒီးလၢ ICC အဝဲဒၣ်အတၢ်ကရၢကရိအကျါနာ်က့ ပတဲဒိ ကီၢ်ပယီၤန့ၣ် အတပာ်ဘၣ်. မတၤဂၤမးလဲၤဖီၣ်တၢ်လၢကီၢ်ပယီၤပူၤတန့ၢ်ဘၣ်. အဃိန့ၣ် သုလၢသုခိၣ်နူာ်ကိးပူၤ သုကဆိကမိၣ် အံၤ ပခိၣ်ပနၢ်ဒူၣ်အခဲဖီၣ်လီၤ, ပဘၣ်ပိာ်ပယီၤခံမးလီၤမနုၤလဲၣ်, သုတလိၣ်ဆိကမိၣ်ဒ်န့ၣ်ဘၣ်. ပှၤဆီၣ်သနံးန့ၣ် ပှၤဆီၣ်သနံးလၢတၢ်ကစီၣ်အဖီခိၣ်လီၤ. ပှၤဆီၣ်သနံးလၢကဲသိးဒီးလၢ တၢ်အၢတၢ်သီသုအါထီၣ်လဲၣ်တဂ့ၤ ကဲသိးဒီးလၢပှၤမၤပျံၤမၤဖုးလီၤ. နမ့ၢ်သ့ၣ်ညါတၢ်သိၣ်တၢ်သီလီၤတံၢ်လီၤဆဲးန့ၣ် တၢ်ကဲသိးတၢ်ဆီၣ်သနံးချစ်သူသ့ၣ်တဖၣ်န့ၣ် တမ့ၢ်တၢ်နီတမံၤမံၤဘၣ်. အိၣ်ဒီးတၢ်လၢ okay မုၢ်တနံၤ NUG မ့ၢ်ဒိၣ်စိဘၣ်ဖုး NUG မ့ၢ်တၢ်မ့ၢ်ဘၣ်ပာ်ထီၣ်လၢကလုာ်ဒူၣ်ကိးဒူၣ် ကလုာ်ဒူၣ်အပဒိၣ်ဘၣ်ဖုး အမ့ၢ်ဝဲန့ၣ် အဝဲဖီၣ်ချစ်သူန့ၣ်ဘၣ်လဲၣ်, ချစ်သူမၤတၢ်ဖံးတၢ်မၤန့ၣ် လၢကီၢ်ပယီၤအပူၤအဃိသတးန့ၣ် ခဲခဲအံၤန့ၣ် NUG န့ၣ် လၢကဒိၣ်စိဝဲဒၣ်လၢကီၢ်ပယီၤအပူၤန့ၣ် တညီဘၣ်. အဝဲသ့ၣ်ဒၣ်ဝဲပယီၤကဒဲကဒဲ NUG ဘိးနဂါသ့ၣ်လၢ အဝဲ NMA PDF တဒူၣ်န့ၣ် အတကဲလီၤသးဘၣ်. အဝဲသ့ၣ်န့ၣ် ပယီၤအချင်းချင်း မၤထီၣ်ဝဲဒၣ် PDF ဖိလၢကဒုးလီၤပှီၢ်သုးမီၤစိရိၤ ဘၣ်ဆၣ်သနာ်က့ အဝဲသ့ၣ်လီၤဖးသၢဖုလွံၢ်ဖုမးတကးဘၣ်. တဂၤဒီးတဂၤတမၤသကိးတၢ်ဘၣ်. ဒ်သိးဒီးပဝဲဒၣ်ပပှၤကညီဖိ အိၣ်လၢကညီဒီကလုာ်စၢဖှိၣ်ကရၢအဖီလာ် အိၣ်ဝဲဒၣ် KTLA, KNLA, BGF, DKBA, PC, KNDO ပအိၣ်ညါန့ၣ် ပမံၤန့ၣ်အိၣ်ဃုဖျၢၣ်. ဘၣ်ဆၣ်သနာ်က့န့ၣ် BGF, DKBA, PC န့ၣ် ယတလီၤတံၢ်ဘၣ်. အဝဲဒၣ် KNDO, KNLA အဒုးသကိးတၢ်လီၤ တအ့ၣ်လိာ်သးဘၣ်. လၢပယီၤတဒူၣ်န့ၣ်မးန့ၣ် တဒုးသကိးနီၢ်ဆိတၢ်ဘၣ် အ့ၣ်လိာ်သးဒံး. အဃိန့ၣ်လၢ NUG ကထီၣ်ဘၣ်အဂီၢ်န့ၣ် NUG န့ၣ် ကဂုာ်ကျဲးစၢးဆီၣ်သနံးဝဲဒၣ်ပခိၣ်ပနၢ်လီၤ. အဝဲန့ၣ်န့ၣ် ပကဘၣ်သ့ၣ်ညါတၢ်လၢပယီၤ သီဝဲဒၣ်အတၢ်ဒုးတၢ်ယၤရဲၣ်ကျဲၤသ့ၣ်တဖၣ်န့ၣ် ပကဘၣ်သ့ၣ်ညါ, ပယီၤဟဲလၢပကျါန့ၣ် ပယီၤန့ၣ်တဟ့ၣ်ပှၤတၢ်သဘျ့နီတခီခီဘၣ်. သ့ၣ်ညါလီၤသုသး, အောင်ဆန်းစုကြည် တဒုးန့ၢ်ပတၢ်သဘျ့ဘၣ်. NUG တဟ့ၣ်ပှၤ ပကညီကီၢ်တၢ်သဘျ့ဘၣ်, တမၤထူၣ်ဖျဲးပှၤလၢအကုၢ်အလီၢ်ဘၣ်. အအံၤခဲခဲအံၤန့ၣ် ပှၤတဲဝဲဒၣ် အစကဲမူတဲဂ့ၤဆံၣ်သူး, တဘၣ်လိၣ်တဲဂ့ၤဆံၣ်သူး, တဘၣ်လိၣ်တဲဂ့ၤပိာ်တ့ၢ်ဝဲ, တဘၣ်လိၣ်တဲဂ့ၤပှၤညီနီတဂၤဘၣ်. တဘၣ်လိၣ်တဲဂ့ၤနဒါဘၣ်. ခဲခဲန့ၣ် တၢ်မၤအသးလၢပကီၢ်ပူၤန့ၣ် ပအဲၣ်ဒိးတဲဖျါကမျၢၢ်ထံဖိကီၢ်ဖိခီ နသုက့ၤကွၢ်ကဒါဝဲ ထံထံ, တနီၤနီၤန့ၣ် လၢယတဲဘၣ်တၢ်လၢပှၤခိၣ်ပှၤနၢ်လၢ KNU အကျါတနီၤနီၤန့ၣ် လၢအလီၢ်ကီၢ်အထံသဘျ့ကီၢ်သဘျ့သ့ၣ်တဖၣ်န့ၣ် အတအဲၣ်တဲအၢတဲသီဝဲဒၣ် KTLA နီတခီခီဘၣ်. အတတဲအၢတဲသီ BGF ဘၣ်. အတတဲအၢတဲသီ DKBA ဘၣ်. အနၢ်ပၢၢ်ဝဲခီ တဲဘၣ်မနုၤအဃိသးလၢပှၤဘၣ်ထွဲးထီၣ်ပသးလဲၣ်. ဝဲပအိၣ်ပကရၢမိၢ်ပှၢ်အံၤန့ၣ် ခီဖျိပတၢ်အဲၣ်တၢ်ကွံတအိၣ်ဘၣ်, ပတၢ်ကဟုကယာ်ဒံၣ်ဖိတအိၣ်ဘၣ်အဃိန့ၣ် အဝဲသ့ၣ်သ့ၣ်ညါလီၤတၢ်ဂံၢ်စၢ်ဘါစၢ်လၢလၢပှဲၤပှဲၤလီၤ. ခဲခဲအံၤန့ၣ် ပဘၣ်သ့ၣ်ညါတခါလၢပဝဲဒၣ် BGF နာ်က့န့ၣ် အကနၣ်ခိၣ်နၢ်ကလုၢ်အိၣ်, အတကနၣ်ခိၣ်အနၢ်ကလုၢ်ဘၣ်သ့ၣ်အိၣ်. အဝဲသ့ၣ်ဖံး အဝဲသ့ၣ်မၤတၢ်နာ်က့န့ၣ် ခိၣ်နၢ်လၢတၢ်ဖီခိၣ်တသ့ၣ်ညါဘၣ်သ့ၣ်အိၣ်. ကဲသိးဒီးလၢ KNLA နာ်က့, KNLA တကပၤ လၢအခိၣ်အနၢ်သ့ၣ်တဖၣ်န့ၣ်တကပၤန့ၣ် ဝဲန့ၣ်န့ၣ် အဘျီဘျီ KNLA ခိၣ်နၢ်သ့ၣ်တဖၣ်န့ၣ် သုတဲလၢသုမၤသကိးလၢပယီၤသုးမီၤစိရိၤဘၣ်. တမၤသကိးလၢပယီၤသုးမီၤစိရိၤဘၣ်န့ၣ် အပျဲၢ်မ့ၢ်ကလဲၤထီၣ်စခန်းတဖျၢၣ်ဘၣ်တဖျၢၣ်န့ၣ် အတၢ်မ့ၢ်ကနၣ်ဝဲသ့ၣ်ကလုၢ်န့ၣ် အတၢ်ကဘၣ်ပတုာ်ဝဲဒၣ်ဖဲလၢစခန်းခီၣ်ထံးကိးဘျီဒဲးလီၤ. KNLA သုးဖိသ့ၣ်တဖၣ်န့ၣ် တကနၣ်ဝဲဒၣ်ခိၣ်နၢ်လၢတၢ်ဖီခိၣ်သ့ၣ်တဖၣ်အကလုၢ်ဘၣ်, ကဲသိးဒီးကွဲၤထူဝ့သ့ၣ် တီနံသ့ၣ်တဒူၣ်န့ၣ် တဲဒၣ်ပှၤတကနၣ်ဘၣ်. အဃိသတးန့ၣ် ပဝဲဒၣ်ပှၤကညီန့ၣ် စခန်းသ့ၣ်တဖၣ်န့ၣ် လီၤအဖျၢၣ်ပှဲၤပှဲၤအံၤန့ၣ် ပှၤကညီလၢတၢ်ဖီခိၣ်တဒူၣ်န့ၣ် မၤဒီးတၢ်လၢပယီၤသုးမီၤစိရိၤလီၤ. နကွၢ်ဖၣ်အကီၢ်ရ့ၣ်ခိၣ်န့ၣ် အီၣ်မီၣ်အ့န့ၣ် အဆက်သွယ်ရေးရုံးမတၤဒုးယီၤ အီၣ်မီၣ်အ့လဲၤထီၣ်တၢ်လၢဝ့ၢ်တကူၣ်န့ၣ် ဘံၣ်ဒီးထီၣ်တၢ်လီၤ. အဃိန့ၣ် ခဲခဲအံၤန့ၣ် ပှၤမ့ၢ်တဲလၢ BGF ဆှၢပယီၤ, DKBA ဆှၢပယီၤ, မ့ၢ် ပတသမၢဘၣ်. ကဘၣ်မၤဝဲဒၣ်လၢတၢ်ကူၣ်သ့ကဘၣ်အိၣ်. ဘၣ်မနုၤအဃိသးလၢဘၣ်မၤလၢတၢ်ကူၣ်သ့လဲၣ်. အဝဲသ့ၣ်မၤလၢတၢ်ကူၣ်သ့လံမးန့ၣ် ပယီၤ မ့ၢ်အီၤလဲၤဟဲဒ်လဲၣ်လၢ ယိၤကီၢ်အပူၤန့ၣ် ဘၣ်သးဟဲတဲာ်တိဒံးနီၢ်ဆိ ပဝဲဒၣ်ပှၤကညီခိၣ်နၢ်ဒံး ဟဲဃ့ထီၣ်ဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖး, ဟဲဃ့ဝဲဒၣ်တၢ်မၤစၢၤလၢယိၤကီၢ်ကီၢ်ခိၣ်န့ၣ် လၢတၢ်ဂ့ၢ်မနုၤလီၤ. ပကဘၣ်မၤလီၤစှၤဝဲဒၣ် မူးယစ်ဆေးဝါး, ပကဘၣ်မၤလီၤစှၤ မူးယစ်ဆေးဝါး ဖဲလဲၣ် လၢထံဆၢကီၢ်ဆၢ. အခိၣ်တၢ်န့ၣ် အဝဲလဲၣ်ညိထိဝဲဒၣ်လၢပပှၤကညီ အဝဲဒၣ်ဖီၣ်စုကဝဲၤဖိသ့ၣ်တဖၣ်န့ၣ်လီၤ. အဝဲသ့ၣ်အဲၣ်ဒိးဟ့ၣ်ဝဲဒၣ်လၢပပှၤကညီဖီၣ်စုကဝဲၤဖိ နာမည်ဆိုး လၢပှၤတဒူၣ်န့ၣ်မၤတၢ်ဒ်န့ၣ်, ပှၤတဒူၣ်န့ၣ်မၤတၢ်တဘၣ်ဘျီးဘၣ်ဒါဘၣ်, ပှၤတဒူၣ်န့ၣ်ကဲန့ၣ်ကဲန့ၣ်, အန့ၣ်န့ၣ် ပှၤကညီလၢဟဲဒုးအိၣ်ထီၣ်ဝဲဒၣ် မူးယစ်ဆေးဝါး ဂ့ၤ casino ဂ့ၤ မတၤဒုဂ့ၤန့ၣ် မ့ၢ်အီၤလဲၤလၢ အောင်ဆန်းစုကြည် လၢကွဲၤထူဝ့လီၤ. အဃိန့ၣ် ကဲသိးဒီး BGF မ့ၢ်မၤတၢ်တမံၤတမံၤဂ့ၤသ့ၣ်ဂ့ၤန့ၣ် အမ့ၢ်မၤလၢအစေတနာနာ်က့ ပှၤထံၣ်အီၤလၢအတဘၣ်ဘၣ်. ဝံၤန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ထံၣ်အီၤလၢ အံၤ BGF တဒူၣ်န့ၣ်လီၤပျံၤညါ, အံၤ သုလဲၤပၠးစၢကွၢ်လၢအကျါ နသုလဲၤပၠးစၢကွၢ်လၢအကျါန့ၣ် BGF မးသုတဘၣ်လိၣ်ပျံၤထဲသိးဒီး KNU အသုးဘၣ်. အဘၣ်မတၤဒ်အဃိသးလၢယသ့ၣ်ညါလဲၣ်န့ၣ်, ပှၤလဲၤလၢအဝဲသ့ၣ်ကျါအဂၤပှဲၤပှဲၤအံၤလၢယပလၢၢ်ဘၣ်န့ၣ်, အဝဲသ့ၣ်ဟဲတဲက့ၤတဲသကိးလၢယၤန့ၣ် အတဲဝဲဒၣ်လၢ တုၤဒၣ်လဲာ်လၢသုးခိၣ်သုးနၢ်, တုၤဒၣ်လဲာ်လၢအဝဲဒၣ်သရူးသရၣ် သရၣ် BGF န့ၣ် အဝဲကဲပှၤကညီန့ၣ် သ့ၣ်ညါလီၤသးပှၤကညီလီၤ မ့ၢ်အခီၣ်ထံးပပျံၤအီၤ မ့ၢ်တဲဒၣ်. ကဲသိးပိာ်တ့ၢ်ဝ့အိးထီၣ်ကၠိတဖျၢၣ်န့ၣ်နာ်က့ ပှၤဖိသၣ်ကလဲၤအိၣ်န့ၣ် တနီၤနီၤန့ၣ်တအဲၣ်ဘၣ်. တဲဒၣ်သုမ့ၢ်လဲၤအိၣ်ကၠိတဖျၢၣ်န့ၣ်န့ၣ် ပှၤကထၢသုလၢသုး, ပှၤခဲကနံၣ်သုကဘၣ်ကဲထီၣ်တဘၣ်ဆဲးဘၣ်. ကၠိတဖျၢၣ်န့ၣ်န့ၣ် တၢ်လၢယသ့ၣ်ညါန့ၣ် အကၠိသရၣ်န့ၣ် ဟဲဝဲဒၣ်လၢဆၣ်သူလ့ၤကၠိ ဖျိထီၣ်တနီၤ, ဟဲလၢဒဲကဝီၤပူၤ ကၠိဖျိထီၣ်တနီၤ, ဝံၤန့ၣ်ဟဲလၢဝ့ၢ်တကူၣ်န့ၣ်ခံဂၤသၢဂၤ, အန့ၣ်အကၠိသရၣ်သ့ၣ်တဖၣ်န့ၣ် ပှၤကညီကိးဂၤဒဲးလီၤ ပယီၤတအိၣ်ဘၣ်. နီၣ်ဂံၢ်တၢ အဝဲသ့ၣ်တဟ့ၣ်ဝဲဒၣ် အဝဲသ့ၣ်တဟံးဝဲဒၣ်ကၠိလဲဘၣ်. နီၣ်ဂံၢ်ခံ အတဟံးဝဲဒၣ် border လဲဘၣ်. ပှၤကညီလၢဆီၣ်ထွဲမၤစၢၤတၢ်န့ၣ် အမ့ၢ် BGF, ဘၣ်ဆၣ်သနာ်က့ ပှၤကညီလၢတီခိၣ်ရိၣ်မဲက့ၤကၠိတဖျၢၣ်န့ၣ် ပပှၤကညီခိၣ်နၢ် ပပှၤကညီသရူးသရၣ်လၢဖျိထီၣ်ကၠိလၢအသ့ၣ်ညါကီၢ်သူလ့ၤကိးဂၤဒဲးလီၤ. အဃိန့ၣ် သုဖိန့ၣ် သုဆၢမ့ၢ်တန့ၢ်ဘၣ်န့ၣ် လဲၤဆၢဖဲန့ၣ်ခီ. ကၠိခဲခဲအံၤန့ၣ် အဝဲသ့ၣ်အိးထီၣ်ဝဲသီအဃိသတးန့ၣ် ကၠိဖိန့ၣ် အိၣ်ဖဲလၢ 200 ဘျဲၣ်တုၤလၢ 300 ဒ်လီၤ. အစးထီၣ်ဒၣ်ယဲၢ်တီၤတုၤလၢ 11 တီၤ, ခဲမဟိကတနံၣ်န့ၣ် ကမၤထီၣ်ဝဲဒၣ်တုၤလၢ 12 တီၤ, 12 တီၤမ့ၢ်ဝံၤန့ၣ် သုမ့ၢ်ဘၣ်သးလဲၤထီၣ်ဘၣ်သးကၠိကဒါလၢ ထံချၢကီၢ်ချၢလၢယိၤကီၢ်မ့ၢ်ဂ့ၤ ဖဲလဲၣ်န့ၣ် သုဖိမၤအီၣ်လံာ်မ့ၢ်ဘၣ်န့ၣ် တၢ်ကူၣ်ဘၣ်ကူၣ်သ့အကျဲတခါလီၤ. သုတဘၣ်လိၣ်ဟးဆိကမိၣ်ဒၣ် ယခဲကဲအံၤ ပိာ်တ့ဝဲလဲၤတ့ထီၣ်ဝဲဒၣ်ကၠိတဖျၢၣ်န့ၣ် ဝံၤလီၤဝံၤလီၤ. အမူဒါဝံၤလံအတ့ထီၣ်ဒၣ်ကၠိဘၣ်မနုၤအဃိသတးလဲၣ်, အတအဲၣ်ဒိးလၢအပှၤကညီသ့ၣ်တဖၣ်န့ၣ် ဟဲပျီဝဲဒၣ်လၢယိၤကီၢ်ပူၤ ဟဲအိၣ်လၢဒဲကဝီၤကၠိ ဘီဒ်န့ၣ်လၢကစၢ်ထံလီၢ်ကီၢ်ပူၤဒ်န့ၣ် တၢ်ကူၣ်ဘၣ်ကူၣ်သ့တကပၤန့ၣ် တပှၢ်ထီၣ်ဘၣ်. အဝဲသ့ၣ်န့ၣ် အဲၣ်ဒိးလၢအဝဲသ့ၣ် ဟီၣ်ကဝီၤနာ်က့အိၣ်ဒီးပှၤကူၣ်ဘၣ်ကူၣ်သ့အိၣ်ဒီးကၠိသ့ၣ်တဖၣ်အဃိန့ၣ် အဝဲသ့ၣ်သူၣ်ထီၣ်ဒၣ်လီၤ. အတမ့ၢ်လၢအဝဲသ့ၣ်သူၣ်ထီၣ်ဝဲဒၣ်လၢ အကကွဲန့ၢ်လွဲန့ၢ်သုလၢသုကဘၣ်ကဲ BGF, အကကွဲန့ၢ်သုလွဲန့ၢ်သုလၢသုကဘၣ်လဲၤကဲဃဲသဲမုၣ်ဃဲသဲခွါတမ့ၢ်ဘၣ်. ခဲခဲအံၤန့ၣ် ပှၤတီခိၣ်ရိၣ်မဲတၢ်န့ၣ် ပှၤကညီအိၣ်လၢဆၣ်သူလ့ၤကၠိ သုမ့ၢ်တဲလၢ BGF ကၠိတဖျၢၣ်န့ၣ် သုလဲၤအိၣ်တဘူၣ်ဘၣ် ပှၤခွဲးသုလၢသုး. ဆၣ်သူလ့ၤကၠိန့ၣ် မီၢ်သိးဖီၣ်ဝဲဒၣ်လီၤဒီး မီၢ်သိးအကၠိလီၤဒီး န့ၣ် BGF ကၠိယလီၤမး. အဃိသတးန့ၣ် ယကတဲသု, ပယီၤန့ၣ် ပမၤသကိးတၢ်လၢပယီၤဘိးဘိးတံၢ်တံၢ်ကဲမ့ၢ်သ့န့ၣ် ပပှၤကလုာ်န့ၣ် ပကြၢးနာ်အီၤ. ခဲခဲအံၤန့ၣ် နကွၢ်ဒီးစီၤအဖိဒံဖိသၣ်တနီၤနီၤန့ၣ် တထီၣ်ဘၣ်ကၠိဘၣ်. အဘၣ်လဲၣ်, နာ်အီၤဒၣ်ဟၢကၠိ ဟဝဲဒၣ် ဆၣ်တီနီၣ်ကၠိတဖျၢၣ်န့ၣ် တဘူၣ်ဘၣ်. တဲဒၣ်လၢ BGF ကၠိ, အတမ့ၢ်ဘၣ်. အတမ့ၢ် BGF ကၠိဘၣ်. BGF ခိၣ်နၢ်မၤစၢၤဝဲဒၣ်လၢကသူၣ်ထီၣ်ဒၣ်ကၠိတဖျၢၣ် ဒ်သိးဒီး ဟီၣ်ကဝီၤသ့ၣ်တဖၣ်န့ၣ် အိၣ်ဒီးကၠိ, မိၢ်ပၢ်သ့ၣ်တဖၣ်န့ၣ် feel safe လၢအဖိသ့ၣ်တဖၣ်န့ၣ် ကအိၣ်ဘၣ်ကၠိ, ဖိကကဲထီၣ်တၢ်ကူၣ်ဘၣ်ကူၣ်သ့ အပှၤကလုာ်ကလဲၤထီၣ်လဲၤထီ, ဒီးကၠိသရၣ်တဒူၣ်န့ၣ် နလဲၤသံကွၢ်ဝဲ အတမၤ နိုင်ငံရေး နီတဂၤဘၣ်. အဝဲဒၣ်ဆၣ်တီနီၣ်ကၠိန့ၣ် ကၠိသရၣ်တဒူၣ်န့ၣ် တမၤ နိုင်ငံရေး နီတဂၤဘၣ်. ကၠိသရၣ်တဒူၣ်န့ၣ် အိၣ်ကနဲၣ် ဘာသာရေး တကပၤ ဝံၤန့ၣ်လၢ အဲၣ်ဒိးလၢအပှၤကလုာ်န့ၣ် လဲၤထီၣ်လဲၤထီ ဘၣ်မနုၤအဃိသတးလဲၣ် တဲဘၣ်တၢ်လၢ အဝဲဒၣ်ဆၣ်တီနီၣ်ကၠိတဖျၢၣ် ဘၣ်မနုၤအဃိသတးလၢတဟါညါ ယဲတဲဝဲဒၣ်ဘၣ်ဃးဒီး ကၠိတဖျၢၣ်န့ၣ်အဂ့ၢ်လဲၣ်န့ၣ် ယပလၢၢ်ဘၣ်လၢ သရၣ်တဂၤအတဲသကိးလၢယၤလၢအသိၣ်လိတၢ်ဖဲန့ၣ်န့ၣ် တဲဝဲဒၣ် လီၤသးအုးဒိၣ်မး ပပှၤကလုာ်န့ၣ် ဟီၣ်ကဝီၤဝဲအံၤန့ၣ် ပှၤကၠိဖိတနီၤနီၤန့ၣ် ယဲၢ်တီၤနာ်က့န့ၣ် အဖးပှၤကညီတဘၣ်ဘၣ်. အခီၣ်ထံးန့ၣ် ပှၤမၢသးဟဲမၤ ဟဲအသးဟဲသိၣ်လိတၢ်ဖဲန့ၣ် သးဆိကမိၣ်ညါဖးယံာ်ညါ အသးဆိကမိၣ်လၢ အံၤ BGF ကၠိဒုးသးလဲၤကဘူၣ်ဧါ, ခဲကဝၤကတဲဒီးယၤဒီး မ့ၢ်မတၤလဲၣ် တၢ်သးသးပာ်လီၤက့ၤသးသးလၢသးကလဲၤပၠး, သးကကွၢ်ပၠးစးဝါတၢ်အိၣ်သး, ဝံၤန့ၣ် ဖိသၣ်န့ၣ် အလိၣ်ဘၣ် တၢ်ကူၣ်ဘၣ်ကူၣ်သ့ထဲလဲၣ်, ဖိသၣ်သ့ၣ်တဖၣ်န့ၣ် အလိၣ်ဘၣ်ယၤထဲလဲၣ်ဝံၤမး သးကဆၢတဲာ်, အဝဲလဲၤဘၣ်ဝဲဒၣ်ဘျီဒ်န့ၣ် ခဲခဲအံၤန့ၣ် အဝဲမၤဝဲဒၣ်မုာ်လီၤ. အဘၣ်လဲၣ်, အထံၣ်ဘၣ်ဝဲဒၣ်အပှၤကလုာ်သ့ၣ်တဖၣ်န့ၣ် ကကဲထီၣ်ပယီၤလီၤ. အန့ၣ်န့ၣ် ပပှၤအံၤ အန့ၣ်န့ၣ် ကၠိတဖျၢၣ်န့ၣ် မ့ၢ်တၢ်မ့ၢ်တဘၣ် ဆၣ်တီနီၣ်ကၠိတဖျၢၣ်န့ၣ် မ့ၢ်တဘၣ်တၢ်သူၣ်လီၤအီၤဘၣ်န့ၣ် အတဲဒၣ်ပယီၤဟဲသူၣ်လီၤဝဲ ပပှၤကညီခဲလၢာ်ကဲထီၣ်ဝဲဒၣ် ကဘၣ်ထီၣ်ဝဲဒၣ်ပယီၤကၠိဒီးကကဲထီၣ်ဝဲဒၣ်ပယီၤလီၤ. ပပှၤကညီအလံာ်န့ၣ် လၢပှၤတသ့ၣ်ညါဝဲဒၣ်ဘၣ်. အဃိန့ၣ် သးသးခုဒိၣ်မးလၢပှၤကွဲသးလဲၤမၤသကိးတၢ်ဖဲဖဲန့ၣ် ကၠိတဖျၢၣ်န့ၣ် ခီဒ်န့ၣ် အဝဲကဲဒၣ်ဆၣ်သူလ့ၤကၠိအဒ့, ပပှၤကညီကၠိအဒ့, တမ့ၢ်ပယီၤကၠိအဒ့ဘၣ်. အဃိန့ၣ် အဝဲသ့ၣ်တူၢ်လိာ်ဝဲဒၣ် သုးက့နွံဘ့ၣ်လၢာ်လၢလၢ ဘၣ်သးထီၣ်ကၠိသ့ၣ်တဖၣ်န့ၣ် လဲၤထီၣ်သကိးဖဲဖဲန့ၣ်, မိၢ်ပၢ်လိၣ်ဘၣ်မတၤဒ်လဲၣ်န့ၣ် အဝဲသ့ၣ်ကမၤန့ၢ်ဝဲဒၣ် အတဘၣ်ဆဲးလီၤသးလၢ BGF ဘၣ်. BGF ခိၣ်နၢ်န့ၣ် အဲၣ်ဒိးလၢအပှၤကလုာ်န့ၣ် မၤလိထီၣ်ဝဲတၢ်အဃိန့ၣ် သူၣ်ထီၣ်န့ၢ်ဝဲဒၣ်ကၠိဘျီဒ်န့ၣ် ဝံၤလီၤ. အမ့ၢ်တဟဲမၤပာ်သဲး ယတဲအီၤ မ့ၢ်ကန့ၣ်ကၢ်သိးဒီးလၢ BGF ခိၣ်နၢ်တနီၤတဲန့ၣ်သုလၢသုကဘၣ်ရဲၣ်ကျဲၤကၠိတဖျၢၣ်အံၤယဲအံၤမၤစၢၤ, အတဟဲမၤပာ်သဲးသးဘၣ် တဲဝဲဒၣ်. ဟ့ၣ်လီၤတၢ်ခဲလၢာ်ခဲဆ့လၢပစုပူၤ, ကဲသိးဒီးကၠိခိၣ်တဂၤ သရၣ်မုၣ်တဂၤ, ဒီးသရၣ်မုၣ်တဂၤဒီးတဂၤအမူဒါန့ၣ် မၤယဲသိးဒီးကၠိတၢ်ရဲၣ်ကျဲၤတၢ်ဖံးတၢ်မၤလီၤ. ပတထံၣ်လိာ်သးလၢသုး တၢ်စိတၢ်ကမီၤမတၤနီတမံၤမံၤဘၣ်. အဃိန့ၣ် ပအဲၣ်ဒိးလၢပှၤကိးဂၤဒဲးထံၣ်ဒၣ်ကၠိတဖျၢၣ်အံၤလၢ ကဲဒၣ်ပပှၤကညီကၠိ, လၢပပှၤကညီအိၣ်ဖဲန့ၣ်သ့ၣ်တဖၣ်ကသ့ထီၣ်တၢ်ကူၣ်ဘၣ်ကူၣ်သ့. အဃိန့ၣ် တမ့ၢ်လၢပတဲလၢ ကဲသိးဒီးယတဲဒၣ်တခါန့ၣ် ယအဲၣ်ဒိးလၢသုထံၣ်ဝဲဒၣ်အကၠိတဖျၢၣ်န့ၣ် ရှင်းရှင်းလင်းလင်းဒီး သုတၢ်ခွဲးတၢ်ယာ်မ့ၢ်အိၣ် သုမ့ၢ်လီၢ်ကီၢ်သုဖိတၢ်ကူၣ်ဘၣ်ကူၣ်သ့န့ၣ် လဲၤထီၣ်, ဒီးကၠိတဖျၢၣ်နာ်က့ ကၠိသရၣ်မုၣ်တနီၤနီၤဘၣ် ကိးဂၤဒဲးလီၤ. ထီၣ်ကၠိတမ့ၢ်လၢကဲသိးဒီးလၢ ပကတဲလဲၣ်, ဖျိထီၣ်ကၠိလၢ BA သ့ၣ် ဖျိထီၣ်ကၠိလၢ အပတီၢ်အိၣ်လဲလဲလီၤ ကၠိတဖျၢၣ်န့ၣ်. ဘၣ်လဲၣ်အလါလဲနာ်က့ဂ့ၤန့ၢ်ပှၤညီတစဲး. အဃိန့ၣ် ဂုာ်ကျဲးစၢးဆှၢသုဖိလၢကၠိ, ခိၣ်နၢ်ဟ့ၣ်လီၤသးထဲထဲန့ၣ်ညါန့ၣ် သုကြၢးဆှၢ ကဲသိးဒီး BGF သ့ၣ်န့ၣ် နကွၢ်ဝဲကဲသိးဒီး ဆၣ်တီနီကၠိမ့ၢ်ဂ့ၤ, ဆၣ်သူလ့ၤကၠိမ့ၢ်ဂ့ၤ, အဝဲသ့ၣ်န့ၣ် အလါဘၣ်န့ၣ် ဆှၢန့ၢ်ကၠိသရၣ်သရၣ်မုၣ်တၢ်လိၣ်ဘၣ် လါလဲထဲလဲၣ်ထဲလဲၣ် အဝဲသ့ၣ်မၤစၢၤဝဲဒၣ်လၢ တၢ်သူၣ်အိၣ်သးအိၣ်လၢ သု ပှၤကညီအကၠိန့ၣ် လီၤမၢ်တဂ့ၤ. ပှၤကညီအကၠိန့ၣ် အါထီၣ်ထီၣ်ဝဲလၢကီၢ်ပယီၤအပူၤ လၢကညီကီၢ်အပူၤအဃိန့ၣ် အဝဲသ့ၣ်ဒုးအိၣ်ထီၣ်ကၠိ အတမ့ၢ်ကကွဲန့ၢ်လွဲန့ၢ်သု ဒ်သုဖိလၢသုးတကပၤဘၣ်. သုမ့ၢ်တနာ်ယၤန့ၣ် သုလဲၤဆှၢပၠး ဒီးသရၣ်မုၣ်သုလဲၤန့ၣ် သုလဲၤ သုမ့ၢ်လဲၤဆှၢပၠးသုကၠိလၢဆၣ်တီနီကၠိန့ၣ် သုသံကွၢ်ဆ့ၣ်နီၤ, ဆ့ၣ်နီၤန့ၣ် တဲသကိးတၢ်လၢကၠိသရၣ်သရၣ်မုၣ်န့ၣ် ဆ့ၣ်နီၤတဲသကိးတၢ် ကၠိသရၣ်သရၣ်မုၣ်သ့ၣ်တဖၣ်န့ၣ် နီၣ်ဂံၢ်တၢတၢ်ပာ်သူၣ်ပာ်သးကဲလဲၣ်, နီၣ်ဂံၢ်ခံ ကၠိတဖျၢၣ်န့ၣ် အဝဲသ့ၣ် အကဒိးလဲၢ်ထီၣ်ထီထီၣ်ဝဲထဲလဲၣ် ကဲလဲၣ်, ဘၣ်န့ၣ် အဝဲကကဲဘျုးကဲဖှိၣ်ထဲလဲၣ်န့ၣ် သုဆ့ၣ်နီၤတဲသကိးဘၣ်တၢ်လၢသရၣ်တဒူၣ်န့ၣ် သုကဘၣ်သ့ၣ်ညါလီၤ. သရၣ်တဒူၣ်န့ၣ် အတမၤပာ်သဲးသးလၢ နိုင်ငံရေး မတၤဒုရေးနီတမံၤမံၤဘၣ်. ဝဲပထံၣ်ဘၣ်လၢလၢကၠိတနီၤန့ၣ် ကတ့ၢ်ကနိၣ်ပှၤကၠိဖိအိၣ်ညါတန့ၢ်ဘၣ်. ကၠိလၢလၢပှၤအိးထီၣ်န့ၢ်သုကျဲန့ၣ် လဲၤထီ, တၢ်လၢကၠိကိးဖျၢၣ်ဒဲးန့ၣ် အဂ့ၤကိးဖျၢၣ်ဒဲးလီၤ. အအံၤလၢလၢ သုးက့နွံလၢဝဲတကပၤလၢတကွံထူကၠိ တကွံထူတီၤထီကၠိန့ၣ်မး, အန့ၣ် PC ဒုးအိၣ်ထီၣ်ဝဲဒၣ်, PC ဆီၣ်ထွဲမၤစၢၤကၠိသရၣ်သရၣ်မုၣ်, PC မၤန့ၢ်ဝဲခဲလၢာ်. အန့ၣ်မတၤလဲၤထီၣ်လီၤ ပပှၤကညီဖိလဲၤထီၣ်, PC န့ၣ် ပှၤတဲမုာ်လၢလၢဆှၢပယီၤ, မၤန့ၢ်ပယီၤတၢ် ကဲပယီၤထွံၣ် အန့ၣ် PC ကၠိ PC ဒုးအိၣ်ထီၣ်ဝဲဒၣ် ကဲသိးဒီးအပှၤကလုာ်န့ၣ် အိၣ်ထီၣ်ဝဲလၢကၠိဖဲသ့တမံၤန့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ်. တၢ်လၢအဝဲသ့ၣ်ဂဲၤဝဲဒၣ် နိုင်ငံရေး နိုင်ငံရေး လီၤဆီလီၤ. တၢ်လၢအဝဲသ့ၣ်ဒုးအိၣ်ထီၣ်ဝဲဒၣ်န့ၣ် ဒုးအိၣ်ထီၣ်ဝဲလီၤဆီလီၤ. ပှၤကညီလၢဖျိထီၣ်တကွံထူ high school န့ၣ် အဘၣ်လဲၤကဲ PC သုးပှဲၤဂၤလီၤ. ပှၤကညီလၢအဝဲဖျိထီၣ်ဝဲဒၣ် ဆၣ်သူလ့ၤကၠိ 12 တီၤဝံၤ ဘၣ်လဲၤကဲဝဲဒၣ် BGF အဝဲဒၣ် စယ့မး အဝဲဒၣ်မၤစရီလၢ BGF အကျါပှဲၤဂၤလီၤ. အတအိၣ်ဘၣ်. တၢ်ခဲလၢာ်သ့ၣ်တဖၣ်န့ၣ်န့ၣ် ပဘၣ်ခွဲးဆါအီၤမ့ၢ်ဘၣ်. ပခွဲးဆါမ့ၢ်တဘၣ်ဘၣ်န့ၣ် အကဲထီၣ်တၢ်ထံၣ်ကမူ တၢ်ထံၣ်ကမၣ်လီၤ တၢ်လီၤတၢ်မၤလီၤကထြၢးပှၤ. အအံၤန့ၣ် တၢ်ခွဲးတၢ်ယာ်လၢ ပပှၤကညီဖိသ့ၣ်တဖၣ်အဂီၢ်လၢတထီၣ်ဘၣ်ကၠိဘၣ်လီၤ. မ့မ့ၢ်လၢလၢ ဘိၣ်ဆံၣ်သူးဒုးအိၣ်ထီၣ်ဒၣ်လၢလၢကိၢ်ကိၢ်တဖျၢၣ်န့ၣ်ဟီန့ၣ် အဝဲကဒုးအိၣ်ဒၣ်အစိုးရကၠိ, တၢ်လၢအစိုးရကၠိန့ၣ် နကဖျိထီၣ်တီၤဆံန့ၣ် နကဘၣ်လဲၤဖျ့ကၠိလၢ နကဘၣ်လဲၤဖျ့လၢလုၢ်ဝ့တကူၣ်သ့ၣ်တဖၣ်န့ၣ် ဝဲန့ၣ် နကဘၣ်လဲၤဖျ့ဝဲန့ၣ် အစိုးရကၠိ, အစိုးရကၠိလၢအဝဲဘၣ်ဆဲးလၢကီၢ်ပယီၤအစိုးရ. မ့မ့ၢ်လၢလၢကဲသိးဒီးလၢဆၣ်တီၢ်နီၣ်န့ၣ် အတဒုးအိၣ်ထီၣ်လၢအစိုးရဘၣ်, နဒုးအိၣ်ထီၣ်န့ၢ်ဝဲလဲၣ်, ကဲသိးကၠီတဂၤန့ၣ် အတဲပၠးဘၣ်ယၤ, ကဲသိးကၠိသရၣ်တဂၤန့ၣ် အတဲပၠးဘၣ်ယၤန့ၣ်, ဖိသၣ်တဒူၣ်န့ၣ်န့ၣ် အတနၢၤလံဘၣ်. အတီၤလၢအကစၢ်နာ်က့အတနၢၤဘၣ်, ပဘၣ်စးထီၣ်တၢ်ခဲလၢာ်ခဲဆ့လၢအခီၣ်ထံးန့ၣ် ကွၢ်ဘၣ်ဆၣ်န့ၣ် ပပှၤကညီန့ၣ်လီၤကထြၢးထဲလီၤ. ပှၤလဲၤအိးထီၣ်ဝဲဒၣ်ကၠိတဖျၢၣ်န့ၣ် အဝဲကဲဘျုးကဲဖှိၣ်ဖးဒိၣ်ညါ အလိၣ်အဆံးခၣ် နကွၢ်စၢ်ဝဲကၠိဖိတနီၤနီၤလၢဟဲလၢသုးက့ယဲၢ်လဲၤထီၣ်ကၠိလၢဒဲကဝီၤပူၤ, ပှၤကညီလၢဟဲလၢသုးက့တၢလဲၤထီၣ်ကၠိလၢဒဲကဝီၤပူၤ, ဒဲကဝီၤပူၤန့ၣ် ပှၤမၤလိလံာ်န့ၣ်မၤသးအဝဲကိးညါတစဲးဖိ, ပကတဲလဲၣ် ကီၤလၤဝါတကပၤမ့ၢ်ဂ့ၤ ဝဲဒၣ်တကပၤ မ့ၢ်လၢပှၤအိၣ်လၢကီၢ်ပယီၤတကပၤန့ၣ် ပယီၤတကပၤန့ၣ် အကိးညါတစဲး ဘၣ်ဆၣ်နာ်က့ ကီၤလၤဝါဒုးအဝဲတန့ၢ်ဘၣ်. ဘျီဒီးပှၤကညီနာ်က့ အဝဲသ့ၣ်တန့ၢ်ဘၣ်. အဝဲသ့ၣ်ဟဲထီၣ်လၢဒဲကဝီၤပူၤန့ၣ် အဆံးခၣ်လၢပှၤကညီလံာ်တအိၣ် မတၤဒ်လံာ်တအိၣ်, ကဲသိးဒီးလၢယခါယထီၣ်ကၠိန့ၣ် ပထီၣ်ကၠိနွံတီၤဘၣ်လဲၤဒီးစဲး ပဒိၣ်တၢ်ဒီးစဲး ယသကိးတဒူၣ်န့ၣ် ထီၣ်လၢကီၢ်ပယီၤ အမၤပယီၤလံာ်ဘၣ် မၤသ့ၣ်ဆၣ်ဘၣ် ကီၤလၤဝါလၢပှၤကညီတနၢၤဘၣ်, ဒီးစဲးတဖျိဘၣ်. ဘၣ်မနုၤအဃိသတးလဲၣ် နဒီးစဲး ပဒိၣ်တၢ်ဒီးစဲးန့ၣ် တဒ်သိးလၢကဲလီၤလၢနဒီးစဲးလၢတီၤပူၤ နဒီးစဲးလၢတီၤမတရၣ်မ့ၢ်ဟ့ၣ်နၤ လံာ်မ့ၢ်ကိဒီဒူၣ်ဒီထၢ နဘၣ်ဖးလံာ်ဒီတကခါနာ်က့ ပှၤသံကွၢ်နၤဖဲလံာ်ပူၤလီၤ ပှၤတသံကွၢ်နၤလၢဘၣ်ဃးလၢ knowledge ဘၣ်. နမ့ၢ်လဲၤဒီးစဲးလၢပဒိၣ်တၢ်စဲးန့ၣ် ပှၤသံကွၢ်နၤအါလၢ knowledge အဃိန့ၣ် ကဲသိးဒီးလၢအဝဲသ့ၣ် BGF သ့ၣ်တဖၣ်ဒုးအိၣ်ထီၣ်ကၠိလၢအဝဲသ့ၣ်တၢ်လီၢ်တၢ်ကျဲန့ၣ် အဂ့ၤဒိၣ်မးတခါ, ဘၣ်လဲၣ် အဝဲတအဲၣ်ဒိးအဒံၣ်အဖိသ့ၣ်တဖၣ်န့ၣ် ဟးထီၣ်ကၠိလၢတၢ်လီၢ်ဃၣ်ဃၢၤဘၣ်. အဲၣ်ဒိးထ့ဃာ်ဝဲဖဲန့ၣ် အဲၣ်ဒိးမၤဒိၣ်ထီၣ်ဝဲဒၣ်အဝ့ၢ်ဖဲန့ၣ် ဘၣ်သးမၤဒိၣ်ထီၣ်ထီထီၣ်ဝဲဒၣ်အတၢ်လီၢ်တၢ်ကျဲဖဲန့ၣ်အဃိန့ၣ် BGF နာ်က့လၢအဝဲအဲၣ်အပှၤကလုာ်အိၣ်ဒီဒူၣ်လီၤ. အမၤလၢအပှၤကလုာ်ဖီခိၣ်အဂ့ၤအိၣ်ဒီဒူၣ်လီၤ. DKBA နာ်က့ဒ်န့ၣ်လီၤ. နကွၢ်စၢ် post န့ၣ် ပှၤတဲအၢတဲသီလဲလိာ် အမ့ၢ် ပတသမၢဘၣ် post န့ၣ် အိၣ်လၢ casino ဆၢပယီၤ ဘၣ်ဆၢပယီၤခါဝဲဆၢပယီၤလီၤ. ဘၣ်ဆၣ်သနာ်က့ တၢ်လၢအဝဲတၢ်မၤဂ့ၤလၢအပှၤကလုာ်ဖီခိၣ်န့ၣ် အိၣ်န့ၣ်အိၣ်လီၤ. တမံၤဂ့ၤတမံၤဂ့ၤန့ၣ် ခဲခဲအံၤန့ၣ် ပထံၣ်ဘၣ်လၢအဝဲသ့ၣ်တနီၤနီၤန့ၣ် ဘှီလီၤက့ၤအသးလံ. တၢ်လၢလၢကြၢးဘှီလီၤက့ၤဝဲဒၣ် တၢ်လၢကြၢးမၤစှၤလီၤန့ၣ် မၤစှၤလီၤဝဲဖးဒိၣ်လံ. တၢ်ကျဲတဘိလၢပှၤကစၢ်သ့ၣ်ညါလၢပှၤတမၤလၢၤဘၣ် ပှၤမၤစှၤလီၤလံန့ၣ် သုကဘၣ်သ့ၣ်ညါသု. ပပှၤကလုာ်န့ၣ် ကဘၣ် support ပပှၤကလုာ်လီၤ. မတဂၤမးတဟဲ support ပှၤဘၣ်. မတဂၤမးတတဲ တမၤန့ၢ်ပတၢ်ဘၣ်. အဃိန့ၣ် ပှၤကညီလၢဆၢဒံဆၢဖိမ့ၢ်တန့ၢ်ဘၣ်န့ၣ် နသုဟဲတဲကျၢၤလိာ်သးလၢယၤသ့ဘျီန့ၣ် ကၠိသရၣ်ဖဲလၢအမၤအသိၣ်လိတၢ်ဖဲန့ၣ်န့ၣ် ပတဲသကိးတၢ်သ့လီၤ. အိၣ်လၢ border တလိၣ်ဟ့ၣ် border လဲဘၣ်. ဝံၤန့ၣ် ဖဲဖဲန့ၣ်န့ၣ် အိၣ်ဒီးကၠိသရၣ်လၢလၢအဲၣ်ဝဲဒၣ်တၢ်ဘူၣ်တၢ်ဘါ border ပှၤကညီလၢကွၢ်ထွဲ border သ့ၣ်တဖၣ်န့ၣ် အိၣ်ဒီးအဲၣ်တၢ်ဘူၣ်တၢ်ဘါ, မၤတၢ်မူဝါဒန့ၣ် ဘါထုကဖၣ်တၢ်အုမးမၤ အဝဲသ့ၣ်မၤအီၣ်ကျိး, ကဲသိးဒီးဖိသၣ်သ့ၣ်တဖၣ်တ boring ဘၣ်. န့ၣ် အဝဲသ့ၣ်အိၣ်ဒီးဝဲဒၣ် activity ထီဘိ, ကၠိယဲန့ၣ်န့ၣ် သုဃုတဘၣ်ဘၣ်. ဒဲကဝီၤပူၤမးန့ၣ် ကၠိယဲန့ၣ် သုဃုတဘၣ်ဘၣ် လၢလၢအိၣ်ဒီး activity မတၤဒ်လဲၣ်. အိၣ်ဒီးတၢ်လၢသုမ့ၢ်အိၣ်လၢ border သုမ့ၢ်ထီၣ်ကၠိလၢတၢ်ဘူၣ်တၢ်ဘါကၠိကဒံကဒါမး, သုအိၣ်ဒီးဝဲဒၣ် ပကလဲၣ် activity လၢလၢတၢ်ဟူးတၢ်ဂဲၤသ့ၣ်တဖၣ်န့ၣ် လီၤလီၤပကဟဲထီၣ်အိၣ်ကၠိလၢယိၤကီၢ်တကပၤ, ပကဘၣ်ဆှၢပဖိလၢကျိၣ်လၢစ့, လဲၤဆှၢဖဲန့ၣ်, ဝံၤန့ၣ်ပကမၤဒိၣ်ထီၣ်ထီထီၣ်ပပှၤကညီကီၢ်လီၤ. ပတဟဲမၤ ပတလဲၤမၤဒိၣ်ထီၣ်ထီထီၣ်ပှၤကီၢ်ဃၣ်ဃၢၤဘၣ်. ဝဲအံၤန့ၣ် ခဲခဲအံၤန့ၣ် ပတၢ်ဂံၢ်စၢ်ဘါစၢ်တခါလၢပပှၤကညီဖိန့ၣ် အါတမံၤမံၤအီၤန့ၣ် ဘၣ်သးလဲၤထီၣ်ကၠိလၢဒဲကဝီၤပူၤ, တမံၤဘၣ်သးလဲၤထီၣ်ကၠိလၢယိၤကီၢ်ပူၤ, ဘၣ်ဒီးလဲၤမၤဒိၣ်ထီၣ်ထီထီၣ် ထီၣ်ကၠိထီၣ်ကၠိဘျီဒုန့ၣ် တဆံခံတီၤဖျိ, တဘၣ်သးဟးက့ၤကဒါလၢကစၢ်ကီၢ်ပူၤလၢၤဘၣ်. ကဲလိာ်ကၠိသရၣ်မုၣ် ကသံၣ်သရၣ်မုၣ်လၢပှၤကီၢ်ပူၤ, လၢအကစၢ်ကီၢ်ပူၤ အတၢ်လီၤတိၢ်လီၤကါ တၢ်လီၤဟိညါအိၣ်ဒီဒူၣ်ဒီထၢလၢလၢ ဖိဒံဖိသၣ်လၢ next generation အဂီၢ်န့ၣ် တၢ်လီၤဟိလၢလၢပဘၣ်မၤလၢပှဲၤမး ပမၤလၢပှဲၤက့ၤ အလီၢ်န့ၣ် ပကလဲၤအပှဲၤတန့ၢ်လၢၤဘၣ်, အိၣ်ဒီဒူၣ်ညါကဲန့ၣ်. အဃိန့ၣ် ထံၣ်မ့ၢ်ရှ့ သုမ့ၢ်တဲလၢ ဆၣ်တီနီၣ်ကၠိ BGF ကၠိ, ဆၣ်သူလ့ၤကၠိနာ်က့ BGF ကၠိယ့ၢ်လီၤ. တကွံထူတထီကၠိနာ်က့ PC ကၠိယ့ၢ်လီၤ. အဃိန့ၣ် ဟးအိၣ်နီတဖျၢၣ်လၢၤတဂ့ၤ. တၢ်ခွဲးတၢ်ယာ်အိၣ်ဒံးခါလၢခိၣ်နၢ်မၤန့ၢ်ပှၤန့ၣ် ဟံးအီၤ. အအံၤဖုဘီသုတဲလၢဟု မီၤဆံၣ်သူးကဲန့ၣ် ပိာ်တ့ၤဝ့ကဲန့ၣ် မီၢ်သိးကဲန့ၣ်ကဲန့ၣ်, ဖုဘီဒီးလဲၤထံၣ်လိာ်သးလၢဘိၣ်ဆံၣ်သူး ကိးဘျီဒဲးလၢဘၣ်ဃးဒီးတၢ်ဒုးတၢ်ယၤတၢ်ရဲၣ်တၢ်ကျဲၤလီၤဒီး, ဖုဘီန့ၣ် အတကဲဝဲဒၣ်ပှၤကညီလၢလၢအခိၣ်နူာ်ဝဲဒၣ်ဘၣ်. အရ့လၢခိၣ်နၢ်တဂၤတဂၤန့ၣ် ကွၢ်ခိၣ်နၢ်တၢ်အိၣ်သးလီၤ. ကဲသိးဆံၣ်သူးနာ်က့န့ၣ် ပထံၣ်ဘၣ် improvement ဒီဒူၣ်ညါ လၢအတၢ်မၤဂ့ၤထီၣ်သ့ၣ်တဖၣ်, ကဲသိးပိာ်တ့ၤဝ့နာ်က့အတၢ်မၤဂ့ၤ, ဘိၣ်မီၢ်သိးနာ်က့အတၢ်မၤ, အ improve တၢ်ဒီဒူၣ်ညါ, ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် အပှၤအါ, အပှၤအါန့ၣ် အပှၤလၢတၢ်ဖးလၢ်သ့ၣ်တဖၣ်န့ၣ် မ့ၢ်ဆှၢဘၣ်ဖုးပယီၤနာ်က့ ကဆှၢ, ကဆှၢနာ်က့န့ၣ် အကစၢ်တဲဝဲရှင်းလီၤ, သုမ့ၢ်ထံၣ်န့ၣ်ပာ်လၢဒုၣ်ဒါခီ, အဝံၤလံဒီးန့ၣ် အဘၣ်တဲအါနမးန့ၣ် အလီၢ်အိၣ်ဘၣ်. ခဲခါအံၤန့ၣ် ပယီၤန့ၣ် ဟးမၤဂုာ်ကျဲးစၢးမၤဟးဂီၤပပှၤကညီ ဖီၣ်စုကဝဲၤဖိ လီၤဆီဒၣ်တၢ် BGF, BGF အမံၤမ့ၢ်ဟးဂီၤန့ၣ် BGF န့ၣ်ကဲပပှၤကညီဖိ, အဃိသတးန့ၣ် ဟးဂီၤဝဲဒၣ်ပပှၤကညီဒီတကလုာ်ညါ, တၢ်လၢပကဘၣ်မၤလီၤမၢ်ဒၣ်နးမဲာ်စိသ့ၣ်တဖၣ်န့ၣ် အိၣ်လၢပဝဲဒၣ်ကမျၢၢ်စုပူၤလီၤ. အိၣ်လၢပဝဲဒၣ်ပကမျၢၢ်သ့ၣ်တဖၣ်တၢ်ထောက်ခံ တၢ်ဒီသဒၢ အစုပူၤလီၤ. အဃိန့ၣ် ဆိကမိၣ်မ့ၢ်ထံ အအံၤကဲသိးဒီးလၢ NUG ဧါ မ့ၢ်အီၤလၢယၤလဲၤလၢယိၤကီၢ်ပူၤ လဲၤတဲဝဲဒၣ်ဘိၣ်ဆံၣ်သူးတမျိုးမျိုး, တဲဘိၣ်မီၢ်သိးမျိုးမျိုး, မီၢ်သိးလၢဆံၣ်သူးမ့ၢ်တလဲၤလၢယိၤကီၢ်ပူၤဘၣ် ယိၤဖီၣ်တသ့ဘၣ်, မတဂၤမးဟဲဖီၣ်နၤလၢနကီၢ်ပူၤတန့ၢ်ဘၣ်. ပှၤကညီလၢပှၤကဖီၣ်ဆိကတၢၢ်န့ၣ် လၢန KNU ခိၣ်နၢ်တဒူၣ်န့ၣ် မၤ mafia တၢ်မၤ အိၣ်လၢယိၤကီၢ်ပူၤ, မီၤဆံၣ်သူးမၤ mafia တၢ်မၤ, ဘိၣ်တ့ၢ်ဝ့မၤ mafia တၢ်မၤ, အတအိၣ်လၢယိၤကီၢ်ပူၤဘၣ်, မတၤမးလဲၤဖီၣ်တန့ၢ်ဘၣ်. နဘၣ်ကိးဒၣ်လၢန KNU ခိၣ်နၢ်တဒူၣ်န့ၣ်ခီ. KNU ကၠိမးသုအိၣ်ဘူးဒီး BGF ကၠိသုအိၣ်တဘူးဘၣ်လီၤ. BGF ကၠိမး BGF တမၤပာ်သဲးသးဘၣ်. အဖျါထီၣ်လၢအီၤ ကၠိတဖျၢၣ်န့ၣ် BGF ခိၣ်နၢ်လီၤန့ၣ် သူၣ်ထီၣ်ဝဲဒၣ်. ဝံၤလီၤန့ၣ် ဝဲအးလီၤက့ၤ တၢ်ခဲလၢာ်ခဲဆ့လၢ သရူးသရၣ် ကူၣ်သ့စဲးလးဝဲ ကူၣ်သ့တကပၤ အတၢ်ဖံးတၢ်မၤလဲၤလဲၤလီၤ. အဝဲသ့ၣ်တဟဲမၤပာ်သဲးသးဘၣ်. အိၣ်ဒီးတၢ်လၢလၢပှၤမ့ၢ်လိၣ်ဘၣ်တၢ်မၤစၢၤလီၤလီၤဆီဆီတခါဂ့ၤတခါဂ့ၤဒီး ပှၤတဲကျၢၤအဝဲသ့ၣ် အဝဲသ့ၣ်မၤစၢၤဆီၣ်ထွဲဝဲဒ်န့ၣ်လီၤ. အဃိန့ၣ် ဆှၢသုဖိလၢလၢတၢ်ကူၣ်ဘၣ်ကူၣ်သ့မ့ၢ်အါ, ခဲခဲ BGF ကျါနာ်က့ ပယီၤဟဲကဲ BGF အိၣ်ဒီဒူၣ်ဘၣ်လဲၣ်. တၢ်အီၣ်တၢ်အီတၢ်ဖံးတၢ်မၤအီၣ်လီၢ်တအိၣ်ဝဲ, ကီၢ်ပယီၤပူၤနသ့ၣ်ညါတၢ်လီၤဒီး ခဲခဲစံးဘှါယဲတဂ့ၤဘၣ်. အဃိန့ၣ် ပပှၤကညီဒ်န့ၣ် ဒိၣ်ထီၣ်ဒီးစံၣ်ထီၣ်လၢယိၤကီၢ်, ဒိၣ်ထီၣ်စံၣ်ထီၣ်လၢယိၤကီၢ်, ဒိၣ်ထီၣ်ဒီးလဲၤကဲဝဲပျဲလၢယိၤကီၢ်, ပပှၤကညီသုးဒီးကဘၣ်အိၣ်ဒၣ်လၢပယီၤဖဲန့ၣ်, ပူဖဲန့ၣ်, တလၢၤဖဲန့ၣ်, မိၢ်ဖဲန့ၣ်, ပှၤဝၤန့ၣ် အဃိသတးန့ၣ် ကဲသိးဒီးဖိဒံဖိသၣ်သ့ၣ်တဖၣ်လီၤပြံလီၤပြါတဂ့ၤန့ၣ် BGF န့ၣ် နမ့ၢ်ဘၣ်ကွၢ်န့ၣ် အဝဲဝၣ်ဖှိၣ်က့ၤအပှၤကလုာ်ဒံးခီ ပှၤကညီလၢအမၤလီၤဖးအပှၤကလုာ် ဟးဆှၢအပှၤကလုာ်လၢဝဲဒၣ်န့ၣ် လၢသုကရၢမိၢ်ပှၢ်န့ၣ် အဘၣ်လဲၣ် အပှၤကလုာ်မ့ၢ်လဲၤလၢန့ၣ် လဲၤလၢန့ၣ်ဘျီန့ၣ် ဘီၣ်လီၤအဝဲသ့ၣ်, အဝဲသ့ၣ်တဘၣ်လိၣ်ကွၢ်ထွဲဘၣ်, အတကဲဝဲဒၣ်အဝဲသ့ၣ်တၢ်ကိၢ်တၢ်ဂီၤလၢၤဘၣ်, ဘျီန့ၣ် ကဆါဝဲဒၣ်ကီၢ်သူလ့ၤန့ၣ် အ free, ပှၤတအိၣ်တြီလၢၤဘၣ်မး ခီပညီ, ဖိဒံဖိသၣ်ဟးဂီၤမ့ၢ်လၢာ်, ဖိဒံဖိသၣ်ထီၣ်ဘီကီးမ့ၢ်လၢာ်, ဟဲလၢကီၢ်ချၢမ့ၢ်လၢာ်, KNU ပၢဝဲဒၣ် ကညီကီၢ်ဒီတဘ့ၣ် KNU တၢ်ပၢဒီး KNU ဆါလီၤဒီတဘ့ၣ်နာ်က့ ပှၤတြီတအိၣ်ဘၣ်. အဃိသတးန့ၣ် KTLA အိၣ်ထီၣ်အံၤန့ၣ် ကဲဝဲဒၣ်တၢ်တံာ်တာ်လၢအဝဲသ့ၣ်ဂီၢ်ဖးဒိၣ်ညါ, လၢအဝဲသ့ၣ်ကဆါလီၤကီၢ်သူလ့ၤအီၤဒီး ကဆါဝဲပျီပျီအီၤဒီး ဆါဝဲတသ့ မ့ၢ်ဆါလီၤပျီပျီအီၤဒီး ခဲကဒီး ကမျၢၢ်ကထံၣ်ကမၣ်အဝဲသ့ၣ်ဒီး ကမျၢၢ်မ့ၢ်တအိၣ်လၢအဝဲသ့ၣ်လၢၤဘၣ်ဒီး အဝဲသ့ၣ်မၤဝဲတသ့. အဃိသတးန့ၣ် တၢ်ဆူၣ်တၢ်မဲန့ၣ် ကဲ အဝဲဒၣ်အကမျၢၢ်န့ၣ် ကဲဝဲဒၣ်အတၢ်ဆူၣ်တၢ်မဲတၢ်လၢ အဝဲဒၣ် KNU န့ၣ် အတအဲၣ်ဒိးလၢအကမျၢၢ်သ့ၣ်တဖၣ်သ့ၣ်ညါတၢ်မ့ၢ်တၢ်တီဘၣ်. ခဲခဲအံၤန့ၣ် တမ့ၢ်လၢယအိၣ်ဃူ BGF ဘၣ်. ကၠိလၢ ပကတဲလဲၣ် တၢ်တခါလၢအကြၢးဘၣ်ဝဲဒၣ်န့ၣ် လဲၤခီ ဆိကမိၣ်လၢပှၤဟးတဲဟးဂီၤတၢ်တဒူၣ်န့ၣ်တဂ့ၤ. ကၠိသရၣ်တဒူၣ်န့ၣ် အတဘၣ်ဆဲး ကၠိသရၣ်တဒူၣ်န့ၣ် အိၣ်န့ၣ်လၢကၠိသရၣ်လၢထီၣ်ကၠိလၢ အဖျိမုၢ်မုၢ်နီၢ်နီၢ်ကိးဂၤဒဲးလီၤ. ဝံၤန့ၣ် ကၠိသရၣ်တဒူၣ်န့ၣ် အတၢ်သ့ၣ်ညါတၢ်နၢ်ပၢၢ်အိၣ်ဂ့ၤမး အလဲၤသိၣ်လိတၢ်ဖဲန့ၣ် လၢညါခါတလဲၤဒံးဘၣ်ခါန့ၣ် အဝဲသ့ၣ်တဲလီၤအသး ပပျံၤ BGF ကိးဂၤဒဲးလီၤ. တုၤလၢအဝဲသ့ၣ်လဲၤဘၣ်လၢအကျါဘျီဒုန့ၣ် ပှၤကညီဒီးကဲပှၤကညီဒီး အဝဲအခိၣ်နူာ်အိၣ်ကဲသိးပှၤကညီလီၤမ့ၢ် အဃိသတးန့ၣ် သုက့ၤဝဲလၢ ပှၤကညီလၢထံၣ်ဝဲဒၣ် BGF တဂ့ၤတဝါဒူၣ်န့ၣ် မ့ၢ်ဃုသ့ၣ်ညါ BGF အဂ့ၢ်န့ၣ် BGF နာ်က့အတၢ်ဂ့ၤအိၣ်တၢ်မၤအၢအိၣ်, KNU နာ်က့အတၢ်ဂ့ၤအိၣ်တၢ်မၤအၢအိၣ်, ဒ်ဒ်သိးလီၤ. သုကွၢ် KNU အဝဲဒၣ်မ့ၢ်ဘၣ်သုမဲာ်န့ၣ် BGF န့ၣ် သုဃုသ့ၣ်ညါဝဲ အကကိညါနမးန့ၣ်သု KNU ဒီး KNU ကဲလီၤထွံလီၤယွၤလိၣ်ဝဲဒၣ်ဃိၣ်လိာ်ကျိပူၤ သုမှဲကျိပူၤန့ၣ် အသရူးမုၣ်သရၣ်မုၣ်အလဲအီၤဒီးလီၤဝဲတန့ၢ်ဘၣ်. ဝံၤန့ၣ် အကၠိတဖျၢၣ်ဖျၢၣ်ဟးဂီၤလီၤပှီၢ်လၢာ်လံ တပျ့ၢ်ထီၣ်ဝဲဒၣ်တန့ၢ်ဘၣ်. နဟးထၢဝဲဒၣ်တၢ်ခိတၢ်သွဲ ကီၢ်ရ့ၣ်နွံဘ့ၣ် ကီၢ်ဆၣ်နွံဘ့ၣ် ကီၢ်ဆၣ် 27 ဘ့ၣ် ဝဲဒၣ်သုးက့နွံဘ့ၣ်န့ၣ် အတၢ်ခိတၢ်သွဲတဒူၣ်န့ၣ် ဟးတ့ၢ်လၢထၢၣ်ရၢၢ်ပူၤန့ၣ် စ့တဒူၣ်န့ၣ် လဲၤပာ်ဝဲဖဲလဲၣ်. အဃိသတးန့ၣ် မုၢ်မဆါတနံၤညါအံၤန့ၣ် သ့ၣ်ညါလီၤသုသး တၢ်လၢ ကမၤလဲၤထီၣ်လဲၤထီန့ၣ်သုန့ၣ် ဟံးန့ၢ်တၢ်ခွဲးတၢ်ယာ်ခီ, ကဲသိးဒီး ဘီးတ့ၢ်ဝဲဒုးအိၣ်ထီၣ်ဝဲကၠိတဖျၢၣ်န့ၣ် သုကြၢးဟံးန့ၢ်တၢ်ခွဲးတၢ်ယာ်, သုတဘၣ်လဲၤထံၣ်လၢ BGF ကၠိလီၤသုပျံၤတဂ့ၤ. ဟံးန့ၢ်တၢ်ခွဲးတၢ်ယာ် လဲၤထီၣ်ခီ ကၠိသရၣ်နာ်က့ဂ့ၤ ကၠိသရၣ်မုၣ်နာ်က့ဂ့ၤ အိၣ်ကနဲၣ်ကၠိသရၣ်သရၣ်မုၣ်လၢအပတီၢ်အိၣ်လဲၤလဲၤလီၤ. တမ့ၢ်ပှၤနါကၠိဘၣ်. ကဲသိးဒီးလၢဒဲကဝီၤပူၤတနီၤနီၤန့ၣ် ပထံၣ်ဘၣ်လၢပှၤဖိသၣ်တနီၤဖျိနွံတီၤ, ကၠိသရၣ်သရၣ်မုၣ်ဟဲလၢကီၢ်ချၢခဲလၢာ် က့ၤဘၣ်က့ၤသိၣ်လိကဒါဖိသၣ်ခ့တတီၤခံတီၤလံ အအိၣ် အဝဲန့ၣ် ကၠိတဖျၢၣ်န့ၣ် သရၣ်မုၣ်လၢအဖျိထီၣ်ဝဲဒၣ်အတီၤ 10 ယိယိမးတအိၣ်ဘၣ်. အါတက့ၢ်လၢဖျိအတီၤ 10 ဆူဖီခိၣ် လၢအဝဲဖျိဝဲဒၣ်ခဲလၢာ်ခဲဆ့လီၤ. ဝံၤန့ၣ်ပှၤ train ဝဲဒၣ်ညါန့ၣ် အိၣ်လၢ uniform အိၣ်လၢမတၤဒုခဲလၢာ်ခဲဆ့, လဲၤထီၣ်ခီ ကွၢ်လၢကဲ BGF ကၠိတဂ့ၤ. သုမ့ၢ်ကွၢ် BGF ကၠိ ဆၣ်သူလ့ၤကၠိဖျၢၣ်န့ၣ် ထံၣ်လီၤကိးဂၤဒဲး. တကွံထူ တကွံထူ တီၤထီကၠိလၢနာ်က့ PC ကၠိ စံၣ်ဝဲကိးဂၤဒဲး. အဘၣ်လီၤပှၤတဒူၣ်န့ၣ် ပှၤအၢပှၤသီယၤ ပှၤမၤန့ၢ်ပယီၤတၢ်တမ့ၢ်ယၤ. တနီၤနီၤန့ၣ် တဲအၢတဲသီတၢ်ဘျီန့ၣ် ဖိသၣ်တနီၤနီၤန့ၣ် လဲၤထီၣ်က့ၤကၠိတဘူၣ်ဘၣ်, တမ့ၢ်လၢဟဲထီၣ်လၢယိၤကီၢ်သ့ဘၣ်, အိၣ်လၢၤဂီၤတၢ်ဆၢကတီၢ်လၢတၢ်ကလီကလီ ဘျီတသ့ၣ်ညါက့ၤတၢ်နီတမံၤဘၣ်, အစုစ့ၣ်စုထွဲတသ့ၣ်ညါဘၣ်. တုၤလၢမုၢ်တနံၤဘျီန့ၣ် ဘၣ်ဟးမၤအီၣ်ဒၣ်နးနးဖှီၣ်ဖှီၣ်, တၢ်မၤလၢပှၤတမၤဘၣ်န့ၣ် နဘၣ်မၤတၢ်လၢနတသ့တၢ်ကူၣ်ဘၣ်ကူၣ်သ့ဘၣ်န့ၣ်, နသ့တၢ်ကူၣ်ဘၣ်ကူၣ်သ့ဒၣ်လဲာ်န့ၣ် တဘျီတခီၣ်န့ၣ် နဟဲဒံးလၢတၢ်ဟဲဝံန့ၣ် နတၢ်ဟဲဝံမ့ၢ်တဂ့ၤဘၣ်န့ၣ်, တၢ်ဖံးတၢ်မၤနဘၣ်မၤနးန့ၢ်ပှၤညီခဲလၢာ်ခဲဆ့လီၤ. ယဲယၤန့ၣ် လၢတၢ်ကူၣ်ဘၣ်ကူၣ်သ့ကၠိတကပၤ ယအူစါပ့ မတၤတဂၤဒုးအိၣ်ထီၣ်လဲၣ်, စ့ဝံၤစါလၢမတၤတဂၤလဲၤဒုးအိၣ်ထီၣ်တဂ့ၤ. ကဲသိးဒီးပိာ်တ့ၢ်ဝဲသ့ၣ် ဆံၣ်သူးသ့ၣ် အဝဲဒၣ်ဟ မီၢ်သိးသ့ၣ်မ့ၢ်ဘၣ်သး မၤဟးဂီၤပှၤကညီကီၢ် ဒ်သိးဒီးသုဆိကမိၣ်လၢအအၢသံဃိးသံန့ၣ်, ပှၤကညီကီၢ်န့ၣ် ပှၤမၤဟးဂီၤညီလီၤ. နသု KNU န့ၣ် အတၢ်စုကဝဲၤတအိၣ်နီတမံၤမံၤဘၣ်. အဟးစၢဖှိၣ်ထီၣ်အထံၣ်, အဝဲအထံၣ်အစုနၢခီၣ်နၢတဒူၣ်န့ၣ်လီၤ. မတၤဒုးအိၣ်လဲၣ်, တၢ်တအိၣ်နီတမံၤမံၤဘၣ်. အဝဲအမံၤဝဲလၢ KNU တဖျၢၣ် KNU တဖျၢၣ်လီၤန့ၣ်, တၢ်ဆီၣ်ထွဲမၤစၢၤဟဲလၢထံချၢကီၢ်ချၢ ဟဲထီၣ်လၢဘီမုၢ်စၢဖှိၣ်ကရၢအပှၤကလုာ်န့ၣ် ဘၣ်ကီဘၣ်ခဲလီၤန့ၣ် ဟးတီၢ်ဟးတီၢ်ထီၣ်ယဲန့ၣ်လီၤ. ဘၣ်မၤအိၣ်မံၤမၤအိၣ်မဲာ် အအံၤတနီၤနီၤန့ၣ် ပှၤကၠိသရၣ်သရၣ်မုၣ်တနီၤ လဲၤသိၣ်လိဝဲလၢ ဆၣ်တီနီကၠိဂ့ၤ, ဆၣ်တီနီကၠိ, ဆၣ်သူလဲၤကၠိန့ၣ် အဝဲသ့ၣ်ထံၣ်ဝဲဒၣ်အရှင်းန့ၣ်, လၢဆၣ်တီနီကၠိတဖျၢၣ်န့ၣ် လၢပှၤတ့ဝဲတ့ထီၣ်ဝဲဒၣ်အဃိသတးန့ၣ်, သရၣ်မုၣ်လၢလဲၤသိၣ်လိတၢ်ဖဲန့ၣ် အဝဲသ့ၣ်တနီၤနီၤန့ၣ် KNU ကညီဒီကလုာ်စၢဖှိၣ်ကရၢ အကူၣ်သ့စဲးလၤဝဲၤကျိၤအခိၣ်တဒူၣ်န့ၣ် တဲပျဲဝဲညီန့ၣ်, သုဟးမၤသုလဲၤမၤလၢ BGF တၢ်မၤ, သုလဲၤမၤသုလဲၤသိၣ်လိလၢ အနီၢ်ကီၢ်န့ၣ် အဝဲသ့ၣ်မ့မ့ၢ်ပှၤကညီလၢဆိကမိၣ်တၢ်ထီဆိကမိၣ်တၢ်လဲၢ်န့ၣ်, လဲၤခီကဘၣ်တဲဝဲဒၣ်, ပပှၤကလုာ်ဖဲန့ၣ် ဖိဒံဖိသၣ်ဖဲန့ၣ် ပတအဲၣ်ဒိးလၢဟးဂီၤလၢမူးယစ်ဆေးဝါးဘၣ်, ပတအဲၣ်ဒိးဟးဂီၤလၢ အဝဲဒၣ် တအိၣ်ဒီးတၢ်ကူၣ်ဘၣ်ကူၣ်သ့ တအိၣ်ဘၣ်န့ၣ် ပတလီၢ်ကီဘၣ်, လဲၤလဲၤဟ့ၣ်လီၤနသး, မၤအါထီၣ် မၤဂ့ၤထီၣ် community ဟံးန့ၢ်ဖိဒံဖိသၣ်န့ၣ်, မၤန့ၢ်ဝဲဒၣ်လၢအဝဲဒၣ် activity သ့ၣ်တဖၣ်, မၤဝဲဒၣ် မၤန့ၢ်လၢ တၢ်ဂဲၤလိာ်ကွဲမ့ၢ်ဂ့ၤမ့ၢ်ဂ့ၤ ဒ်သိးဖိဒံဖိသၣ်န့ၣ် သုအသးကၢၢ်ဆၢလၢမူးယစ်ဆေးဝါးတဂ့ၤ, ဝဲဒၣ်တဂ့ၤ, တၢ်လီၢ်တၢ်ကျဲလၢ တၢ်လီၢ်လၢအတဂ့ၤဘၣ်န့ၣ်, နီၢ်နီၢ်န့ၣ် အဝဲသ့ၣ်ကဘၣ်လဲၤဟ့ၣ်လီၤအသး, မၤဂ့ၤထီၣ်ဝဲဒၣ် environment, အတမ့ၢ်ဘၣ်ကဲအံၤ, ဟးထံၣ်အီၤထံၣ်သီလၢပှၤလဲၤသိၣ်လိတၢ်ဖဲန့ၣ်တဒူၣ်န့ၣ်ဂီၢ်, သုဆိကမိၣ်ပျးစါ အါန့ၢ်န့ၣ်တၢ်မ့ၢ်တၢ်တီနီၤ. အအံၤသုတဲသုးက့နွံန့ၣ်, အဝဲဒၣ် ပှၤဖိဒံဖိသၣ်ဟးဂီၤလၢမူးယစ်ဆေးဝါး, ပိာ်မုၣ်ဖိသ့ၣ်တဖၣ် 14 နံၣ် 15 နံၣ်ထီၣ်ဘီကီး မ့ၢ်ဧါ, ကဲသိးဒီးတၢ်သ့ၣ်တဖၣ်န့ၣ် ကလီၤစှၤကလီၤစှၤ, ပဘၣ်ဝၣ်ဖှိၣ်က့ၤဝဲဒၣ် next generation သ့ၣ်တဖၣ်လၢကၠိပူၤ, မၤလိန့ၢ်အဝဲသ့ၣ်တၢ်ကူၣ်ဘၣ်ကူၣ်သ့, အိးထီၣ်အဝဲသ့ၣ်မဲာ်, ဝံၤန့ၣ်တၢ်သ့ၣ်တဖၣ်န့ၣ်န့ၣ် အိ တၢ်ကူၣ်ဘၣ်ကူၣ်သ့န့ၣ် အရ့ဒိၣ်လၢတၢ်အိၣ်မူပူၤထဲလဲၣ်, သရၣ်သ့ၣ်တဖၣ်န့ၣ် က explain to အဝဲ, အဝဲကရှင်းပြအဝဲသ့ၣ်, အဝဲန့ၣ်ဖိသၣ်သ့ၣ်တဖၣ်န့ၣ် အဝဲကိးဒၣ်ဒီး တပတီၢ်ဘၣ်တပတီၢ်န့ၣ် အကဒိၣ်ထီၣ်ထီထီၣ်, န community နပှၤသဝီသ့ၣ်တဖၣ်န့ၣ် ကဒိၣ်ထီၣ်ထီထီၣ်, ဝဲန့ၣ်ခိၣ်နၢ်သ့ၣ်တဖၣ်မ့ၢ်ထံၣ်လၢဖိဒံဖိသၣ်သ့ၣ်တဖၣ်အီၤဂ့ၤထီၣ်, ဘၣ်သ့ၣ်အဝဲသ့ၣ်ဆီတလဲသးလၢ အဝဲဒၣ် အပှၤကမျၢၢ်သ့ၣ်တဖၣ်အဖီခိၣ်လၢကမၤဂ့ၤထီၣ်အသးသ့ ကပျီတလဲအသးသ့ အမျိုးမျိုး တၢ်သ့ၣ်တဖၣ်န့ၣ် ပဘၣ်မၤမ့ၢ်အါခီ, တၢ်လီၢ်တခါန့ၣ်တဂ့ၤဘၣ် ပတဘၣ်လဲၤဝၢ်ဘၣ်, ဒီးသုဒ်သိးဒီးလၢ သုအဲၣ်ဒိးလၢဖိဒံဖိသၣ်ဖဲအိၣ်တၢ်လီၢ်တဒူၣ်န့ၣ် ဟးဂီၤဝဲခဲလၢာ်န့ၣ် ဒ်အဖျါဝဲဒၣ်ဒ်သိးဒီးလၢသုလီၢ်ကီလၢဖိသၣ်တဒူၣ်န့ၣ် တဘၣ်သ့တၢ်ကူၣ်ဘၣ်ကူၣ်သ့ဘၣ်န့ၣ်, နီၢ်နီၢ်န့ၣ် သုးကီၢ် သုးက့နွံဘျဲၣ်န့ၣ် ပပှၤကညီဖိန့ၣ် ပကဘၣ်ဟးရၤလီၤဝဲဒၣ် တၢ်ကူၣ်ဘၣ်ကူၣ်သ့ကၠိဒီဒူၣ်ဒီထၢ ကဲသိးဒီးဖိဒံဖိသၣ်သုဟးလၢထံဂၤကီၢ်ဂၤတဂ့ၤ, ဟးဘၣ်ဟးကဲပှၤပျဲၢ်တဂ့ၤ, ပမၤမ့ၢ်သ့န့ၣ် နီၢ်နီၢ်န့ၣ် ပဘၣ်ဟးအိးထီၣ်အါထီၣ်ခီ, တဘၣ်မ့ၢ်လၢပှၤကလဲၤထီၣ်အံၤသုကကဲဘၣ် BGF, ပှၤကလဲၤဘၣ်တဲအံၤသုလဲၤမၤလၢ BGF ကျါ, သ့ၣ်ညါ BGF ဂ့ၢ်ထဲလဲၣ်. ဝံၤန့ၣ် BGF ဒုးအိၣ်ထီၣ်န့ၣ် မ့ၢ်လံ ကၠိတဖျၢၣ်န့ၣ်န့ၣ် အခီၣ်ထံးခီၣ်ဘိန့ၣ် ကဲထီၣ်သးကဲကဲလဲၣ်. ဒီးခိၣ်နၢ်လၢဒုးအိၣ်ထီၣ်ဝဲဒၣ်ကၠိတဖျၢၣ်န့ၣ် အတၢ်ပညိၣ်လၢ အပှၤသဝီ, အပှၤသဝီဖိ, အပှၤကညီဖိအဂီၢ်န့ၣ် မနုၤလဲၣ်. ဃုသ့ၣ်ညါသု. ယတဲနၤ တၢ်တဲတဒူၣ်အံၤမးန့ၣ် တမ့ၢ်လၢပှၤထါမဒါတဲဘၣ်. ပှၤကညီလၢကူၣ်သ့စဲးလၤဝဲၤကျိၤတဖၣ်ဒီးကွံာ်ဖးယဲၢ်, ပှၤကညီလၢကူၣ်ဘၣ်ကူၣ်သ့အိၣ်လၢ ကဲသိးဒီးလၢတမ့ၢ်လၢ အတီၤတဆံဖျိယိယိဘၣ်နီၤ. ဝ့ၢ်ဖး, တၢ်တခါလၢ တကြၢးဝ့ၢ်ဖးလၢသီသီဘၣ်န့ၣ် အဝဲသ့ၣ်ဝ့ၢ်ဖးဝဲဒၣ်. တၢ်တခါလၢကဘၣ်ဆီၣ်ထွဲဝဲဒၣ်န့ၣ် တဆီၣ်ထွဲဝဲဒၣ်ဘၣ်. ပပှၤကညီဖိန့ၣ် အလီၤထွံလၢတၢ်ဒ်န့ၣ် အအံၤန့ၣ် ကၠိတဖျၢၣ်န့ၣ်န့ၣ် ပှၤကညီအကြီၢ်ဒံးဒီဒူၣ်ဒံး, ယဲၢ်တီၤတုၤလၢ 11 တီၤ ခဲမုၢ်ဟိကတနံၣ်န့ၣ် ကမၤထီၣ်ဝဲဒၣ်တုၤလၢ 12 တီၤ, လဲၤအိၣ်, ဆှၢသုဖိလၢကၠိ တၢ်ကူၣ်ဘၣ်ကူၣ်သ့န့ၣ် အရ့ဒိၣ်ကတၢၢ်လီၤ. နမ့ၢ်တကူၣ်ဘၣ်ကူၣ်သ့ဘၣ်န့ၣ် ဖဲပှၤကဖးပၠးနၤ ဖဲပှၤကတဲနၤန့ၣ် နကနၣ်လီၤ. ခဲခဲအံၤန့ၣ် ကဲသိးဒီးလၢပိာ်တ့ၢ်ဝ့ ပိာ်ဆံၣ်သူး မိၢ်မီၢ်သိး ဘၣ်သးအိၣ်ဘှံးနာ်က့န့ၣ် အအိၣ်ဘှံးဝဲတသ့ဘၣ် လၢတၢ်ဂ့ၢ်မနုၤလဲၣ်. ပှၤကဖီၣ်ထီၣ်က့ၤတၢ်မၤလၢအဝဲသ့ၣ်လီၢ်တအိၣ်နီတဂၤဘၣ်. ပှၤဖိဒံဖိသၣ်လၢ ကူၣ်သ့တၢ်ကူၣ်ဘၣ်ကူၣ်သ့တသ့ဂ့ၤန့ၣ် အသးတဆူၣ်နီတဂၤဘၣ်လၢ ယကထီၣ်က့ၤခိၣ်နၢ်တဂၤန့ၣ်ဂီၢ်, ဝံၤန့ၣ် ယကရဲၣ်ကျဲၤက့ၤတၢ်လၢအဘၣ်ဘျီးဘၣ်ဒါလၢဂ့ၤဂ့ၤဝါ အတအိၣ်ဘၣ်. နဆိကမိၣ်န့ၣ် ပှၤတဒူၣ်န့ၣ်န့ၣ် အကျိၣ်စ့အိၣ်ဒီဒူၣ်လံ တဘၣ်သးကဲဒၣ်နီတမံၤမံၤလၢၤဘၣ်. ပှၤထီၣ်တအိၣ်ဘၣ် ပှၤဖီၣ်ဂၢၢ်ဖီၣ်ကျၢၤတအိၣ်ဘၣ်အဃိသတးန့ၣ် အဝဲသ့ၣ်ဘၣ်ကဲဒၣ်. ဘၣ်မနုၤအဃိသတးလဲၣ် အကက့ၤ အါကိးကရၢမိၢ်ပှၢ်ဒီး ကရၢမိၢ်ပှၢ်အတၢ်ဂံၢ်ဆူၣ်ဘါဆူၣ်တအိၣ်နီတခါခါဘၣ်. အတၢ်ဂံၢ်ဆူၣ်ဘါဆူၣ်န့ၣ် အိၣ်လၢအဟံၣ်တၢၤဃီတၢၤအကါ, အဒံၣ်အဖိတဒူၣ်န့ၣ် ဟံၣ်အိၣ်ယဲၢ်ဖျၢၣ်ဃုဖျၢၣ်တဒူၣ်န့ၣ်ဃီ. အဃိန့ၣ် ခဲကဲန့ၣ် ပပှၤကလုာ်လၢဟ့ၣ်ပှၤတၢ်သ့န့ၣ် တၢ်သဘျ့တမ့ၢ်ဘၣ်နာ်က့န့ၣ် တၢ်ကူၣ်ဘၣ်ကူၣ်သ့န့ၣ် ပကဘၣ်ဟံးန့ၢ် ပကဘၣ်ဟံးန့ၢ် သုကဲသိးဒီးလၢပမ့ၢ်ဘၣ်ကွၢ် BGF တဖုန့ၣ် ပှၤမ့ၢ်တဲ ပမ့ၢ်နၢ်ဟူလၢပှၤတဲ ကဲအံၤကဲန့ၣ် ကဲန့ၣ် မတၤဒ်ကဲန့ၣ်ကဲန့ၣ်, အမ့ၢ်အၢကဲသိးဒီးသုဆိကမိၣ်န့ၣ်, နသုကညီကီၢ်လီၤဘျဲးလၢာ်လၢအထုးလံ. ခဲခဲန့ၣ် အဝဲသ့ၣ်ဘၣ်ယီၢ်ချံခံဘ့ၣ်ယသ့ၣ်ညါ, ဘၣ်မၤသကိးတၢ်လၢပယီၤဒံး, အတရှင်းတလင်းလၢပယီၤဘၣ်. ဘၣ်ဆၣ်သနာ်က့န့ၣ် အကမျၢၢ်အိၣ်ဒံး, အကမျၢၢ်အိၣ်ဒံးအဃိန့ၣ် အကဘၣ်ယီၢ်ဝဲဒ်န့ၣ်လီၤ. ပယီၤမ့ၢ် online န့ၣ် တမ့ၢ်တၢ်နာ်အီၤဝဲသ့ၣ်ထဲန့ၣ်ထၢဘၣ်. တၢ်တနာ်အီၤဝဲသ့ၣ်ဘၣ်အဃိန့ၣ် တၢ်ဟးတဲအၢတဲသီဝဲသ့ၣ်လၢယိၤကီၢ်ပူၤ လၢတရူးကီၢ် လၢ Russia ကီၢ်သုတထံၣ်အီၤ. ဝံၤန့ၣ်ပှၤ Russia ထုးထီၣ်လံာ်ဒီးလံ မ့ၢ်ကဘၣ်ဖီၣ်ဆံၣ်သူမနုၤလဲၣ်. ဆ့တူၢ်လၢမီသိးလၢတ့ၢ်ဝ့မ့ၢ်ထးလၢပှၤကိးဂၤန့ၣ် မရဖးဖီၣ်တန့ၢ်ဘၣ်. အိၣ်ထီၣ်တၢ်လၢမုၢ်တနံၤ ပယီၤမ့ၢ်ဒိၣ်စိဒိၣ်ကမီၤဘၣ်ဖုးန့ၣ် ဖီၣ်န့ၢ်ဘၣ်လဲၣ် အိၣ်လၢအကီၢ်ပူၤ. အဃိန့ၣ် ကဲသိးပယီၤတကြၢးဒိၣ်စိဒိၣ်ကမီၤဘၣ်. တၢ်သ့တၢ်လၢ်အိၣ်ဒီးပှၤလၢပကဲဒၣ်ပှၤကညီတကလုာ်န့ၣ်, ပှၤဟဲမၤဟးဂီၤပပှၤကလုာ်ဝံၤ, လၢခံဘျီပှၤက့ၤဟံးန့ၢ်ကဒါဝဲဒၣ်တၢ်ဂံၢ်စၢ်ဘါစၢ်ဝံၤ ပှၤကမၤနၢၤအီၣ်ထးနၢၤအီၣ်ထး အိၣ်လၢပစုပူၤလီၤ ပကဘၣ်တြီဆၢလီၤ. ပယီၤန့ၣ်ဟဲအိၣ်လၢနဟံၣ်ခီၣ်ထံး, ပယီၤန့ၣ်ဟဲအိၣ်လၢနဟံၣ်ပူၤ, ဟဲအိၣ်လၢနဟံၣ်ပူၤဘၣ်. နဒိးမံအီၤလၢနဟံၣ်ဖးလၢ်ဒံး, နထံၣ်ဆါဘၢအီၤနာ်က့ပယီၤတခဲဘၣ်. နသ့ၣ်ညါ အဘၣ်လဲၣ်. မ့မ့ၢ်လၢအဝဲဒၣ် အဝဲသ့ၣ်မ့ၢ်ဟဲတုၤလီၤကျိဖးဒိၣ် လၢနဟံၣ်ဖီခိၣ်န့ၣ် ဝဲန့ၣ် အကသံဃုာ်လၢနကစၢ်ဒံး. အဃိန့ၣ် ဖဲလၢနထံၣ်ဆါဘၢအီၤပတီၢ်န့ၣ် အတခဲဘၣ်တၢ်လၢပယီၤန့ၣ်. ခဲခဲန့ၣ်လၢနမဲာ်ညါန့ၣ် အကန့ၢ်နၤခၣ်, အကန့ၢ်နၤခၣ်လၢအမျိုးမျိုးလီၤ. လၢဟဲအိၣ်လၢပကီၢ်အုးဘၣ်ဖှီၣ်ဘၣ်နးနာ်က့န့ၣ် ပာ်ဆူၣ်သး ပာ်ဒုးသးတၢ်, ပယီၤအလဲၣ်ကွဲးန့ၣ်အိၣ်ဒ်န့ၣ်လီၤ. အဃိန့ၣ် ပကဘၣ်လဲၤပာ်ဒိၣ်ပာ်ထီပာ်ဆူၣ်ဒၣ်လၢ PDF တဒူၣ်အံၤန့ၣ် ဒုးတၢ်ဆူၣ်ညါ, PDF တဒူၣ်အံၤအဂံၢ်အဘါဆူၣ်ညါ, အသူၣ်ဒူသးဒူညါဝဲဒၣ်ပှၤကညီသူၣ်တဒူသးတဒူဘၣ်ကဲအံၤကဲန့ၣ်, ပတထံၣ်လီၤပှၤသးဘၣ်. တၢ်လၢပှၤကညီန့ၣ် အခိၣ်နူာ်န့ၣ် တဲတၢ်ကူၣ်ဘၣ်ကူၣ်သ့န့ၣ်ရ့ဒိၣ်. ကဲသိးဒီးပယီၤတနီၤနီၤန့ၣ် ကဟဲခီၣ်ထံးလၢနကျါန့ၣ် ဟဲတဂၤလီၤ. ဝံၤန့ၣ် အိၣ်ယံာ်ထီၣ်ယံာ်ထီၣ် 2 နံၣ် 3 နံၣ် အဂံၢ်စဲၤလိာ်သးလံ, ငါ့မိဘ ငါပြန်ခေါ်ရမယ်, ပြန်ခေါ်, မိဘနှစ်ယောက် လာခဲ့ သုံးယောက်နော်, ပြီးတော့ ဟိုမှာ အော် ငါ့မိန်းမ ကျန်ခဲ့တယ် ရန်ကုန်မှာ, ပြန်ခေါ်ပြီးတော့ ပြန်ယူ, ကရင်ပြည်နယ်မှာ ပြန်နေ, လာနေ လာနေပြီးတော့ ကလေးမွေးလာတယ်, ကလေးမွေးလာတော့ ပြီးတော့ မီး မီး အါထီၣ်အါထီၣ်န့ၣ် နကွၢ်စၢ်လၢညါခါ ပဝဲဒၣ် ပပှၤကညီကီၢ်န့ၣ် သုဘၣ်သ့ၣ်ညါ ဝ့ၢ်တကူၣ်မးန့ၣ် ကဲပပှၤကညီကီၢ်, ပပှၤကညီလဲၤဆီလီၤ လဲၤဆဲးလီၤဝဲဒၣ် အဝဲဒၣ်တခွဲဘိဆိကတၢၢ်လီၤ. လၢခံန့ၣ် ကဲထီၣ်က့ၤမတၤတၢ်လဲၣ်, ကဲပယီၤတၢ်. ပယီၤန့ၣ် ဟဲဂုာ်န့ၢ်ပတၢ်လဲၤလဲၤလီၤ. လၢပလဲၤဂုာ်န့ၢ်အတၢ်တိၢ်နီၣ်ခါ ဟဲဂုာ်န့ၢ်ပတၢ်န့ၣ်လၢမနုၤလဲၣ်, ပနာ်တၢ်ညီ အအံၤပယီၤကခဲနာ်က့န့ၣ် ဆီၣ်သနံးဝဲဒၣ် ပဝဲဒၣ်ပှၤဖီၣ်စုကဝဲၤဖိ မၤဟးဂီၤပဝဲဒၣ်ပှၤ, ဘၣ်မနုၤအဃိသးလၢအဝဲသ့ၣ်မၤဝဲဒ်လဲၣ်သုသ့ၣ်ညါ. ပဝဲဒၣ်ပှၤကညီဖီၣ်စုကဝဲၤ မံၤမ့ၢ်ဟးဂီၤတဖုလံန့ၣ် ဟးဂီၤဒီတဘ့ၣ် အဝဲသ့ၣ်သ့ၣ်ညါဝဲအဃိသတးန့ၣ် ဂုာ်ကျဲးစၢးဝဲဒၣ်လီၤ. အဃိန့ၣ် ပတၢ်ဖံးတၢ်မၤအိၣ်လၢကညီကီၢ်ပူၤန့ၣ် မၤခီ, ဘၣ်စၢဖှိၣ်ကၠိဖဲန့ၣ်စၢ ခိၣ်နၢ်တဖုမးလၢ အကအၢကသီတအိၣ်နီတဖုဖုဘၣ်လၢ အကထံၣ်တၢ်ဖိသၣ်ကခးသံဝံၤဝဲဖုၣ်, ကဟံးန့ၢ်ဝဲဒၣ်ဖိသၣ်ဝံၤကသီအီၣ်က့ၤဝဲဒၣ် အတအိၣ်ဘၣ်. ကၠိသရၣ်လၢအဂ့ၤအိၣ်ဒံး, ကၠိသရၣ်ဖဲလၢဆၣ်တီနီၣ်န့ၣ် အဂ့ၤကိးဂၤဒဲးလီၤ. ကဟုကယာ်ဘၣ်ကၠိဖိကနး ဝံၤန့ၣ် ကၠိသရၣ်တဒူၣ်န့ၣ်ဟဲလၢ အဝဲဒၣ်ဆၣ်သူလ့ၤကၠိ ဟဲလၢဝ့ၢ်တကူၣ်, ဟဲလၢဝ့ၢ်တကူၣ်နာ်က့ပှၤကညီနီၤ, တမ့ၢ်ပယီၤဘၣ်. ပမ့ၢ်ဘၣ်တဲန့ၣ် BGF ရ့ပယီၤနာ်က့ ရ့ပယီၤလၢ တၢ်ကူၣ်သ့န့ၣ် ရ့လၢတၢ်ဝဲဒၣ်လီၤ. တရ့ပယီၤပဘိးအဲၣ်သိး KNU ခိၣ်နၢ်တဒူၣ်ဒံးဘၣ်တခီ လၢပှၤကဟဲဂုာ်န့ၢ်အတၢ်န့ၣ် ဆိကမိၣ်တဂ့ၤ. လၢမၠၣ်ဝတံၤန့ၣ် ဂ့ၤပှဲၤဖျၢၣ်လဲၣ်န့ၣ် အဂ့ၤမူတဒူၣ်န့ၣ် အိၣ်လၢ အဝဲဒၣ် BGF ထီၣ်ပူၤန့ၣ်လၢာ်လံ. မၠၣ်ဝတံၤဂ့ၤ ကိၢ်ကိၤဂ့ၤ အဝဲဒၣ် မၠိၣ်တဒူၣ်န့ၣ် တဟးဂီၤဘၣ်နာ်က့န့ၣ် ပယီၤသုးလၢ အဝဲဒၣ်အကအိၣ်ဒံးကပၢဒံးတၢ် ကထၢဒံးတၢ်ခိတၢ်သွဲ အတအိၣ်လၢၤ လၢ BGF ထီၣ်ပူၤန့ၣ်အိၣ် လဲၤဃုပၠးစၢ်သုမ့ၢ်တနာ်အီၤယၤဘၣ်. အဝဲဒၣ်ပှၤကစၢ်ဟီၣ်ကဝီၤ ပှၤကစၢ်ပၢန့ၢ်ကနၤလီၤ. န KNU အပၢမတၤဒ်န့ၣ်လီၤ. လၢန့ၣ် အတၢ်သံဒီဒူၣ် အတၢ်ဘၣ်ကီဘၣ်ခဲဒီဒူၣ်ဒီးထၢ ဖဲအဝဲအိၣ်ဖဲမဲၢ်ဆီးပူၤန့ၣ် ငါတို့ရဲ့နိုင်ငံ ငါတို့ရဲ့နိုင်ငံ ဖဲန့ၣ်လီၤ. ဖဲကီၢ်ပယီၤပူၤန့ၣ် ပတီနံၣ်ပာ်ကဲလၢအနိုင်ငံ ယဲတဲတခါန့ၣ် တနံၤညါန့ၣ် ဘၣ်ဃးလၢ တၢ်ကူၣ်ဘၣ်ကူၣ်သ့တကပၤ ပှၤကညီလၢအိၣ်လၢဒဲကဝီၤပူၤ မ့ၢ်ဂ့ၤ ထီၣ်ကၠိလၢဒဲကဝီၤပူၤဘၣ်, အဝဲဒၣ်ကၠိကတူၢ်ကၠိကတ့ၤမ့ၢ်ဧါ, လဲၤထီၣ်ဆၣ်တီနီၣ်ကၠိန့ၣ် ပှၤကညီလၢသုးက့နွံတနီၤန့ၣ် သုတလိၣ်လဲၤထီၣ်ကၠိလၢဒဲကဝီၤပူၤဘၣ်, သုရှ့သုမျိုး သုဘူးသုတံၢ်မ့ၢ်တအိၣ်လၢဒဲကဝီၤပူၤဘၣ်န့ၣ် အဃိန့ၣ် ဆိကမိၣ်တၢ်မ့ၢ်ရှင်း နသုဆိကမိၣ်န့ၣ် သုးက့သၢ သုးက့ယဲၢ် သုးက့ဃုခးတၢ်န့ၣ် န KNU အဂံၢ်အဘါအိၣ်ဖဲလဲၣ်. ဟါ, န KNU အဂံၢ်အဘါမ့ၢ်အိၣ်န့ၣ် အခးတၢ်ဖးယံာ်လံ. ဖဲလၢက့ၤမၤသကိးလၢ BGF န့ၣ်လီၤ. အီၣ်တူၢ်အီၣ်ကလူးဝဲဒၣ် BGF တဖုန့ၣ် ဝံၤန့ၣ် တဲဆါပၠးဝဲဒၣ် ဘၣ်မၤသကိးတၢ်လၢပယီၤ ဘၣ်လီၤတမၤသကိးလၢပယီၤ. အသုးသ့ၣ်မးန့ၣ် ကလဲၤဝဲလီၤယၤလၢ နေပြည်တော် ဖးလၢ်ဒံးဒီး BGF မၤသကိးလၢပယီၤ အဝဲတၢ်ကီတၢ်ခဲအိၣ်မတၤဒုလီၤ. အမၤ NUG တဖုန့ၣ် တလၢ်လဲၣ်လဲၣ်လီၤဒီး နကွၢ်လီၢ်ခၢၣ်သးဝဲတုၤလီၤလၢ drone န့ၣ်န့ၣ် သုဆိကမိၣ်ပၠးစါ. BGF မ့ၢ်သးဟ့အဝဲသ့ၣ်တဘၣ်ဘၣ်န့ၣ် BGF လဲၤတုၤလီၤလၢ drone အသံလၢာ်လၢတုၤလံ. တဲလၢ BGF အသံဃိသံန့ၣ် နကွၢ်စးသုးက့သုဝဲၤဒၢးခိၣ် ဝဲၤဒၢးလီၢ်န့ၣ် အဝဲသ့ၣ် PDF ကျါတလးမ့ၢ်တအိၣ်ဘၣ်, ပှၤကဟဲတုၤလီၤဒၣ်ရဲၣ်ဘၣ်ထီၣ်အလီၢ်ကအိၣ်ဝဲလဲၣ်. တမ့ၢ်ပှၤတၢ်လီၢ်တၢ်ကျဲ အန့ၣ်ဟဲလီၤလၢတၢ်ကစီၣ်ပူၤဖဲလဲၣ်, ဟဲလီၤလၢတၢ်ကစီၣ်ပူၤဒီး တမ့ၢ်တဲဒၣ်လၢဝဲၤဒၢးလီၢ်မး, တတဲမ့ၢ်ကီၢ်ရ့ၣ်ဝဲၤဒၢးမး, KIC နာ်က့နါစိၤလီၤ တဲကြီတၢ်ကစီၣ်. မ့မ့ၢ်လၢ KTLA တကပၤန့ၣ် မ့ၢ်မၤသံမတၤတဂၤလဲၣ်, မ့ၢ်လဲၤဖဲလဲၣ်, ဟးလူၤတဲလီၤတၢ်, ကညီကွဲၤလ့လိၤ ကညီကွဲၤလိၤလိၤ ဟးတဲကြီတၢ်. တၢ်လၢဘၣ်ဃုသ့ၣ်ညါ KIC တဃုသ့ၣ်ညါဘၣ်. နကွၢ်လၢညါခါမုၢ်ဂၤတဂၤ, အဝဲဒၣ်အိၣ်လၢဒဲကဝီၤဖဲလဲၣ်တဘ့ၣ်လဲၣ် အဝဲတဲယၤန့ၣ်, ပှၤလဲၤစးလၢဒဲကဝီၤပူၤန့ၣ် နအဲၣ်ဒိးတဲဖျါထီၣ်တၢ်ဂ့ၢ်မနုၤလဲၣ်. ပဝဲဒၣ်ပှၤတဲလၢ ပဝဲဒၣ်ခဲခဲန့ၣ် ပ concern ဘၣ်ဃးဒီးလၢတၢ်မူၤတၢ်ဘှီးတကပၤမတၤဒုတကပၤ. တုၤလၢခံဘျီဒုး ဟဲက့ၤလီၤလၢ KIC ပူၤလီၤဒုး ပှၤတပျၢ်လီၤမုၢ်ဂၤရၤန့ၣ် တဲဒၣ် လၢ KIC အခိၣ်တဂၤန့ၣ်ဟီ, တဲဘၢက့ၤဝဲတၢ်, ပှၤလဲၤ အဝဲ ပှၤမၢက့ၤလၢပှၤတဲတၢ်မူၤတၢ်ဘှီးတဂၤ, ပှၤတဲတၢ်မူၤတၢ်ဘှီးတၢ်ဂ့ၢ်တခါန့ၣ်, မုၢ်ဂၤန့ၣ် တဲဝဲဒၣ်န့ၣ် ပှၤတလီၢ်လၢကလုၢ်, ဘၣ်ဒီးပှၤမ့ၢ်လဲၤသံကွၢ်လၢ KIC ခိၣ်တဂၤဘျီ KIC ခိၣ်န့ၣ် ကျၢၢ်ဘၢက့ၤဝဲဒၣ်တမျိုးတၢ်က့ၤ. နသုဆိကမိၣ်ဘၣ်စၢ်မး တၢ်မ့ၢ်တၢ်တီအိၣ်ပလီၢ်, ကဲတၢ်ကစီၣ်သန့ကွဲးထူဝ့တၢ်ကစီၣ် အဝဲန့ၣ်န့ၣ် တၢ်မ့ၢ်တၢ်တီလီၤ. အဃိန့ၣ် ကၠိလၢဆၣ်တီနီၣ်န့ၣ် လဲၤအိၣ်ဟီ, ဆှၢသုဖိခီ, ပကဘၣ်မၤဒိၣ်ထီၣ်ပတၢ်လီၢ်တၢ်ကျဲ, ဘၣ်မၤဂ့ၤထီၣ်ပတၢ်လီၢ်တၢ်ကျဲ ကဖျါဝဲဒ်သိးသိးလၢ ကညီကီၢ်လၢအိၣ်ဒီးတၢ်ကူၣ်ဘၣ်ကူၣ်သ့ ကၠိအိၣ်ဒီးမတၤဒုမတၤဒု အဂ့ၤ အိၣ်ဒီးဟိးထီၣ်ဒီး ပကစၢၢ်ဖိလၢယိၤကီၢ်တကပၤလဲၤထီၣ်ကၠိ, လၢဒဲကဝီၤပူၤတကပၤလဲၤထီၣ်ကၠိ, လၢတၢ်လီၢ်ခံလၢကီၢ်ပူၤတကပၤန့ၣ် တၢ်လီၤဃိလီၤ, တၢ်လီၤဃိညါဒီဒူၣ်ဒီထၢလီၤန့ၣ် ပကလဲၤသူၣ်ထီၣ်က့ၤပထံသဘျ့ကီၢ်သဘျ့ယဲလဲၣ်မုၢ်တနံၤ. အအံၤပမ့ၢ်န့ၣ် ပမ့ၢ်လဲၤဘၣ်ဖုးလၢ federal နာ်က့န့ၣ် ပယီၤန့ၣ်ကဒိၣ်စိလီၤလၢဖီခိၣ်န့ၣ် ဘၣ်မနုၤဃိသးလဲၣ်, ပဂံၢ်တနၢၤပှၤညီဘၣ်. မၤလဲၢ်ထီၣ်ထီထီၣ်တၢ်ဖဲလၢပကစၢ်တၢ်လီၢ်တၢ်ကျဲန့ၣ် အဂ့ၤကတၢၢ်လီၤ. ဒီးယအဲၣ်ဒိးတဲဘၣ်သးပှၤကညီတနီၤနီၤလၢအိၣ်လၢထံချၢကီၢ်ချၢမ့ၢ်ဂ့ၤန့ၣ် ဝံသးစူၤ, သုမ့ၢ်က့ၤဘၣ်န့ၣ်, သုမ့ၢ်က့ၤဘၣ်န့ၣ် ယအဲၣ်ဒိးလၢသုလဲၤဟးဘၣ်လၢကၠိတဖျၢၣ်န့ၣ်က့ၤ, ကၠိတဖျၢၣ်န့ၣ်န့ၣ် အဝဲကဲဒၣ်ကၠိလၢ ဖိသၣ်လၢတၢ်ကူၣ်ဘၣ်ကူၣ်သ့ အတသ့ၣ်ညါတၢ်လုၢ်ကူၣ်ဘၣ်ကူၣ်သ့အလုၢ်အပှ့ၤဘၣ်. ပမ့ၢ်အဲၣ်ဒိးတဲန့ၣ် ဘၣ်လဲၣ် နီၣ်ဂံၢ်တၢမိၢ်ပၢ်တကပၤန့ၣ် တၢ်ကူၣ်ဘၣ်ကူၣ်သ့တအိၣ်ဘၣ်. နီၣ်ဂံၢ်ခံ လၢအဝဲသ့ၣ်ကထံၣ်တၢ်ပှၤကညီလၢထံချၢကီၢ်ချၢဟဲဟးလၢကၠိ, ဟးလၢအဝဲသ့ၣ်မဲာ်ညါ, ကတဲဘၣ်ဃးဒီးတၢ်ဂံၢ်တၢ်ဘါ, ကဟ့ၣ်လီၤဘၣ်ဃးဒီး တၢ်ကူၣ်ဘၣ်ကူၣ်သ့အပတီၢ်သ့ၣ်တဖၣ်န့ၣ် အတအိၣ်နီတဘျီဘျီဘၣ်. အဃိသတးန့ၣ် ယအဲၣ်ဒိးလၢပှၤကညီလၢမ့ၢ်က့ၤလၢထံချၢကီၢ်ချၢမ့ၢ်ဂ့ၤ လဲၤဟးလၢကၠိတဖျၢၣ်န့ၣ်, လဲၤဟ့ၣ်လီၤဝဲဒၣ်တၢ်ထံၣ်သ့ၣ်တဖၣ်န့ၣ် ဖိသၣ်သ့ၣ်တဖၣ်န့ၣ် အကြၢး ထံ ထံၣ်ဝဲဒၣ်ဒီးနၢ်ဟူဝဲဒၣ်ဝံၤန့ၣ် အမဲာ်သၣ်ကပီၤထီၣ်ထီၣ်ဝဲ ပှၤက့ၤလီၤကီၢ်ချၢကဲကဲခဲကဲတဒူၣ်အံၤန့ၣ် က့ၤမၤစၢၤတၢ် က့ၤမၤစၢၤတၢ် က့ၤမၤစၢၤမတၤဒုတၢ်လဲၣ် ယတသ့ၣ်ညါဘၣ်. မ့မ့ၢ်တၢ်လီၢ်လၢအရ့ဒိၣ်န့ၣ် ယထံၣ်လဲၤပၢၢ်ထီၣ်နီတဂၤဘၣ်. မ့ၢ်တၢ်လီၢ်လၢအကွၢ်လီၢ်န့ၣ် လဲၤတုၤကိးဂၤဒဲး. ယမ့ၢ်တဲအီၤ တဲအီၤလၢ scam တဲဘၣ်ညီဒီးလံ, တဲတမ့ၢ်ဧါ. ယအဲၣ်ဒိးလၢအဝဲသ့ၣ်န့ၣ် လဲၤလၢဒဲကဝီၤကၠိတဂ့ၤ, လဲၤလၢကီၢ်ပူၤကၠိတကပၤန့ၣ်, လဲၤကွၢ်, တလိၣ်လၢသ့လံာ်သ့လဲၢ်ဘၣ်. သုထံၣ်တၢ်လၢထံချၢကီၢ်ချၢန့ၣ် တၢ်လဲၤထီၣ်လဲၤထီမတၤဒုအိၣ်လဲၣ် က့ၤဟ့ၣ်လီၤခီလီၤသုပှၤကလုာ်လၢထံလီၢ်ကီၢ်ပူၤတကပၤန့ၣ်, ထံလီၢ်ကီၢ်ပူၤတကပၤန့ၣ် တၢ်လီၤတိၢ်လီၤကး, ဒဲကဝီၤန့ၣ် အရ့တဒိၣ်ထဲန့ၣ်ထဲဘၣ်. တၢ်လၢဒဲကဝီၤပူၤန့ၣ် ပှၤကီၢ်ချၢက့ၤလီၤဒီးယုၢ်လီၤထံဝဲဒၣ်ပှၤကီၢ်ချၢ, မ့ၢ်လၢကီၢ်ပူၤတကပၤန့ၣ် တသိကြီဝဲဒၣ် social media ဘၣ်အဃိန့ၣ် တသ့ၣ်ညါတၢ်လဲၤထီၣ်လဲၤထီဘၣ်. က့ၤလီၤ, တဲသကိးတၢ်န့ၣ် ပှၤကၠိဖိသ့ၣ်တဖၣ်, ဟ့ၣ်လီၤခီလီၤတၢ်လၢအရ့ဒိၣ်သ့ၣ်တဖၣ်န့ၣ် မ့ၢ်သ့မ့ၢ်ဘၣ်ကစၢ်ဘၣ်သးက့ၤလီၤ. လၢစကဲမုၢ်အက့ၤလီၤဒီး အဝဲကက့ၤတုၤဝဲဘီၣ်ကီးယၤ တၢ်ဝဲသး, ပှၤကညီလၢအက့ၤလီၤန့ၣ် သုမ့ၢ်ဘၣ်သးလဲၤဟးလၢဆၣ်တီနီၣ်ကၠိန့ၣ် ဆဲးကျိးယၤ, ကတဲန့ၢ်သုတၢ်လၢကၠိသရၣ်, ကၠိသရၣ်နာ်က့အဲၣ်ဒိးဝဲဒၣ်လၢ ပှၤကညီလၢဟဲက့ၤလၢကီၢ်ချၢန့ၣ် လဲၤဟးသကိးလၢကၠိတဖျၢၣ်န့ၣ်က့, ကၠိတဖျၢၣ်န့ၣ် လိၣ်ဘၣ်ဝဲဒၣ် encouragement သ့ၣ် တၢ်ဟ့ၣ်ဂံၢ်ဘါ, သုတၢ်လဲၤခီဖျိလဲၤတဲပၠးအဝဲသ့ၣ်, ပလဲၤလၢကီၢ်ချၢန့ၣ် ကဲန့ၣ်ကဲန့ၣ်, ပဖိဒံဖိသၣ်ကဲန့ၣ်ကဲန့ၣ်, ပဖိသ့ၣ်တဖၣ်ထီၣ်ကၠိန့ၣ်ကဲန့ၣ်, လဲၤဟ့ၣ်လီၤခီလီၤအီၤ, ဝံၤန့ၣ်ကၠိတဖျၢၣ်န့ၣ် လၢခံန့ၣ် ဘၣ်သ့ၣ်န့ၣ် ကကဲထီၣ်ဆံခံတီၤဝံၤန့ၣ် ကကဲထီၣ်တုၤလၢ college အပတီၢ်သ့ၣ်အိၣ်, အဝဲန့ၣ် တၢ်ခဲလၢာ်ခဲဆ့သ့ၣ်တဖၣ်လၢပမၤန့ၣ် အကဲထီၣ်ဝဲဒၣ်ပပှၤကလုာ်တၢ်ဂံၢ်တၢ်ဘါ, ပပှၤကညီတၢ်ဂံၢ်တၢ်ဘါ, ခိၣ်နၢ်ခါဆူညါ အဝဲဒၣ်တၢ်ဂံၢ်တၢ်ဘါ, မၤ ခဲကဲန့ၣ် ပဘၣ် focus ထဲလၢပကစၢ်ပှၤကလုာ်လီၤ. ပတဟး focus အီၣ်ဆၣ်စကဲးဒ်အဖိတဒူၣ်န့ၣ်ဘၣ်. ပပှၤကလုာ်မ့ၢ်ဃူန့ၣ် ပဒိၣ်ထီၣ်တၢ်သ့ဒီဒူၣ်လၢပထံလီၢ်ကီၢ်ပူၤ, ပတၢ်ထူးတၢ်တီၤအိၣ်ဒီဒူၣ်ကညီကီၢ်ပူၤန့ၣ်, ပကညီကီၢ်န့ၣ်အဂ့ၤန့ၣ်မးန့ၣ် ကီၢ်ပယီၤ, ဗမာပြည် န့ၣ်လၢအဝဲဒၣ်ဟၢ ကရင်ပြည် န့ၣ် နမ့ၢ်ကွၢ်ဘၣ်, ပကညီကီၢ်န့ၣ် ဃံလၤဒိၣ်န့ၣ်မးန့ၣ် ကီၢ်စဲၣ်ကိးဘ့ၣ်ဒဲးလီၤ. ပထံပကီၢ်မ့ၢ်အိၣ်န့ၣ် ထံလီၤဆူအမတၤလဲၣ်, ပမၤအီၤလၢဖီကရၢအိၣ်လၢထံလီၤဆူ, ပအိၣ်ခိးအီၤအကိးလီၤ. ဝံၤန့ၣ် တၢ်အကိးသ့ၣ်တဖၣ်န့ၣ် ဒိးမၤထီထီၣ်လဲၤထီၣ်က့ၤဝဲဒၣ် တၢ်လၢပထံလီၢ်ကီၢ်ပူၤန့ၣ် ကွဲၤထူဝ့ဆါအီၣ်တလၢာ်ဒံးဘၣ် ခဲခဲအံၤန့ၣ်, တၢ်သးကစဲးအီၣ်ကလိာ်ဝဲဒၣ်ဒံး အိၣ်လၢနၤယၤပစုပူၤလၢပကမၤဒိၣ်ထီၣ်ထီထီၣ်တၢ်န့ၣ်, တၢ်လၢအဝဲဒၣ်တၢ်လီၤဘျ့သ့ၣ်တဒူၣ်န့ၣ် ဟူးဂဲၤတန့ၢ်လၢၤဘၣ်. ပမ့ၢ်ဟူးဂဲၤလၢတၢ်မ့ၢ်တၢ်တီ, နၤယၤဖီၣ်သးစုမၤသကိးတၢ်န့ၣ်, ပှၤကညီဒ်သိးကွဲၤထူဝ့သ့ၣ်တဒူၣ်န့ၣ် အလီၤဘျ့လၢာ်လီၤ. ထုးစုထုးခီၣ်တန့ၢ်နီတကၠိၢ်ဘၣ်. တထူဆါလၢၤပှၤလဲၤပာ်လၢဆံတိပူၤဘၣ်. လၢအစဲးဆၢန့ၣ် အဃိန့ၣ် ပကဘၣ်ဃူ, တၢ်တဘၣ်ဘၣ် ပကဘၣ်တဲ. ပှၤကညီလၢအက့ၤလီၤတဒူၣ်န့ၣ် နမၢလဲၤအိၣ်သကိးကၠိ, လဲၤဘူၣ်ဘၣ်, ပျံၤတၢ်ဝဲ ဘံကဲအကျါလဲၤတဘူၣ်ဘၣ်, တဘၣ်ဆၢသးဘံကဲအကျါ နလဲၤလၢသဝီပူၤ, ပှၤသဝီအိၣ်ကၠိ, နတထံၣ်ဘံကဲနီတဒုဒုဘၣ်. အိၣ်ဒ်သိးလၢ အဝဲဒၣ်ကလဲၤသဝီယွၤလၢပှၤဒုးအိၣ်ထီၣ်ကၠိလီၤဒီး က့ၤလီၤနၤ က့ၤလီၤမၤမတၤဒုလီၤကဲကဲန့ၣ်, က့ၤဒိးကဘီယူၤ 24 နၣ်ရံၣ် ကဘီယူၤကလီၤတဲာ်အီၤတပျံၤတၢ်, ကက့ၤဟ့ၣ်လီၤတၢ်ဟ့ၣ်ထံၣ်တၢ်မတၤဒုန့ၣ် ဟီဒုပျံၤတၢ်, တၢ်ကွၢ်သံကစၢ်တဒူၣ်န့ၣ်, မၤမၢလဲၣ်ကွၢ်, လိုက်လီၤကွၢ် လိုက်လီၤကွၢ် က့ၤမၤဘျုးမၤဖှိၣ်တၢ်နီတမံၤမံၤဘၣ်. အဃိန့ၣ် တဟါညါန့ၣ် အဲၣ်ဒိးဟဲတဲတၢ်ဘၣ်ဃးဒီးကၠိတဖျၢၣ်န့ၣ်လၢ အဂ့ၤလၢပပှၤကညီတၢ်ခွဲးတၢ်ယာ်အဂီၢ်, အဃိသတးန့ၣ် ပမ့ၢ်ဘၣ်တဲန့ၣ် ပပှၤကလုာ်န့ၣ် အဝဲအိၣ်လၢ ပယီၤတၢ်ပၢတၢ်ပြးဖးလါအံၤန့ၣ် ပလိၣ်ဘၣ်ပှၤကူၣ်ဘၣ်ကူၣ်သ့အါထီၣ်, ကၠိတဖျၢၣ်န့ၣ်အိၣ်ထီၣ်န့ၣ် အဂ့ၤတခါလၢ ပပှၤ ပမ့ၢ်တဒုးအိၣ်ထီၣ်ဘၣ်နာ်က့ ပယီၤမ့ၢ်ဟဲဒုးအိၣ်ထီၣ်ဘၣ်ဖုးအကၠိန့ၣ် ပပှၤကလုာ်န့ၣ်ကကဲထီၣ်ပယီၤလီၤ. ပယီၤအကၠိဖိ ကထီၣ်ဘၣ်ပယီၤကၠိ ကသ့ၣ်ညါထဲလၢပယီၤအတၢ်စံၣ်စိၤတဲစိၤလီၤ. ပပှၤကညီတၢ်စံၣ်စိၤတဲစိၤတသ့ၣ်ညါဒၣ်လၢၤဘၣ်. အဃိန့ၣ် ပကဘၣ်စံးဘျုးစံးဖှိၣ်ဒၣ်ခိၣ်နၢ်လၢအဒိးအိၣ်ထီၣ်ကၠိသ့ၣ်တဖၣ်န့ၣ်ခီ. ဖဲန့ၣ်ယဲၢ်ပူၤန့ၣ် အဝဲ BGF ခိၣ်နၢ်ဒိးအိၣ်ထီၣ်ကၠိဖျၢၣ်န့ၣ်မးန့ၣ် KNU ကူၣ်သ့စဲးလၤဝဲၤကျိၤတနီၤနီၤတဲဒၣ်, ဟဲဒိးအိၣ်ထီၣ်ကၠိလၢပဟီၣ်ကဝီၤတတဲကျၢၤပကစၢ်ဘၣ်. ကစၢ်ဒိးအိၣ်ထီၣ်တန့ၢ်က့ၤဘၣ်. ပှၤလဲၤဒိးအိၣ်ထီၣ်န့ၣ် တၢ်တဲအါဒံး နကနၣ်ဝဲအဝဲသ့ၣ်တၢ်အိၣ်မူန့ၣ် ခဲခဲအံၤန့ၣ် ပှၤဟံးအနးန့ၣ်လၢ KNU ဟီ, BGF န့ၣ် ဘၣ်ဆီၣ်လီၤသး, DKBA ဘၣ်ဆီၣ်လီၤသး, KTLA ဘၣ်ဆီၣ်လီၤသး, ပှၤလဲၣ်ကသိးဒီး အဒံၣ်အဖိပြံဒံပြိးကဒီးန့ၣ် ဘၣ်ဆီၣ်လီၤက့ၤသးလၢအမိၢ်ပၢ်ဖးလၢ်. မ့ၢ်အမိၢ်ပၢ်ဒ်န့ၣ် အဘၣ်မးမး, ဒိၣ်စိဒိၣ်ကမီၤလဲၣ်လဲၣ်, အိၣ်ကနဲၣ်လၢထံၣ်ပှၤတၢ်ကမၣ်လီၤ. အဝဲသ့ၣ်န့ၣ် တၢ်အိၣ်မူယဲန့ၣ် အကလဲၤထီၣ်လဲၤထီယဲလီၤ. န KNU တလဲၤထီၣ်ထီဘၣ်, ဒ်ယဒ့လီၤထွံ ဒ်ယဒ့လီၤထွံဒီး အိၣ်တက့ၤတက့ၤတခီလီၤ ခဲခဲန့ၣ်အိၣ်ခံဖုလံ. အသုးတကကိးသုးပိာ်သးခံန့ၣ် အပဒိၣ်လၢသုး အပဒိၣ်တဖုန့ၣ် ပိာ်လီၤသးခံလီၤ အညီတန့ၢ်နီတဖုဘၣ်. နဆိကမိၣ်ပျးမးန့ၣ် အကလဲၤအကစဲးလဲၤအတၢ်ဖံးတၢ်မၤဖဲလဲၣ်, ဟါ, အကလဲၤစဲးလဲၤအတၢ်ဖံးတၢ်မၤဖဲလဲၣ် KNU န့ၣ်, အကဘၣ်လဲၤစဲးလဲၤဝဲလၢနၢဘံဒီး လဲၤဃ့သ့န့ၢ် အောင်ဆန်းစုကြည် အအံသး ပှၤတဒူၣ်န့ၣ် လီၢ်ကီသ့ အောင်ဆန်းစုကြည် အအံသးသ့ၣ်, လဲၤသ့န့ၢ်ဝဲဒၣ် အဝဲဒၣ် မင်းအောင်လှိုင် အအံသးသ့ၣ်, တၢ်တဒူၣ်န့ၣ် အတၢ်ဒၣ်ယဲန့ၣ်လီၤ. တမ့ၢ်လၢပှၤပှ့ၤဒီးအပူၤဘၣ်. အိၣ်ဒီးတၢ်လၢကီၢ် သုးက့နွံဘ့ၣ် ကီၢ်ရ့ၣ်နွံဘ့ၣ်လီၤန့ၣ် ဟးဒိၣ်စိဒိၣ်ကမီၤလၢတဘၣ်ဒီဘၣ်ဂၤတၢ်ဘၣ်န့ၣ် ဘၣ်ကီဘၣ်ခဲဒီဒူၣ်, ပှၤကၠိဖိဒီဒူၣ်ဘၣ်ကီဘၣ်ခဲ. ယသ့ၣ်ညါ ယမၤစၢၤန့ၢ်တဝးခဲလၢာ်ဘၣ်. တနီၤနီၤန့ၣ် တဲဒၣ်စကဲမူ တဲဒၣ်ကဲန့ၣ်န့ၣ် နဟးကစၢ်က့ၤမၤစၢၤ, ကိၣ်တဂ့ၤ, ယမူဒါယမၤလၢပှဲၤလီၤ. လၢသုမူဒါန့ၣ် သုအီၣ်တူၢ်အီၣ်ကလိ အီၣ်လၢတၢ်ခိတၢ်သွဲတဒူၣ်န့ၣ်, လၢတၢ်ခိတၢ်သွဲတဒူၣ်န့ၣ်မး သုလဲၤပာ်ဖဲလဲၣ်, ဟါ, ယဆ့ၣ်နီၤအီၣ်တၢ်ခိတၢ်သွဲဘၣ် ယမၤစၢၤဒၣ်. တဟဲတဲယတၢ်ဝဲယနၢ်ပူၤကိးဂၤဒဲး. ယမ့ၢ်ဆ့ၣ်နီၤအီၣ်တၢ်ခိတၢ်သွဲကီၢ်ရ့ၣ်ဟါ, ကီၢ်ရ့ၣ်နွံဘ့ၣ်, သုးက့နွံဘ့ၣ်န့ၣ်, ဟါ, ယကညီကီၢ်န့ၣ် ကကပီၤကဲဝဲဒၣ်နဝၤ, ဟဲဃုယၤတၢ်အ့ၣ်လိာ်ကိးဂၤဒဲးလီၤ. တလဲၣ်န့ၣ် တယၢ လဲၣ်န့ၣ် တယၢ လဲၣ်န့ၣ် တယၢ, အီၣ်တူၢ်အီၣ်ကလိၤတၢ်ဒူၣ်နီၤ, အီၣ်တူၢ်အီၣ်ကလိၤ, အီၣ်ယုၢ်တံၢ်အီၣ်သးဒီလီၤ ဒီဒူၣ်ဒီထၢ. ပှၤသုးဖိလဲၣ်န့ၣ် အီၤဒုးမီကၤတအိၣ်, ဒၤမံတအိၣ်, ခီၣ်ဖံးတအိၣ်, ပှၤမါတဒူၣ်န့ၣ်အီၤဒီးတလါဘှံးသးတတဲာ်တန့ၢ်. တၢ်ရးသံတၢ်နးသံ, သ့ၣ်ညါကနဲၣ်လၢကအီၣ်တူၢ်အီၣ်ကလိၤတၢ်ကပၢနၤလၢထၢၣ်ပူၤလီၤ. ပှၤသုးဖိတဒူၣ်န့ၣ် နာ်က့နါကၠိ ဒုးညါလဲလိာ်ဟ့ၣ်လီၤသးန့ၣ်, လဲၤအိၣ်တၢ်မဲာ်ညါ 3 လါ ဟးက့ၤညါဃဲၤသံဃိငၢၢ် နဆိကမိၣ်သးလၢ မ့ၢ်ပယီၤသုးဟဲ ပယီၤသုးဟဲဟ့ၣ်လီၤအသး. နသုလဲၤ နသုကွၢ်ဘၣ် သုပှၤကညီသုးဖိလၢဖၣ်ပူၣ်တၢ်မဲာ်ညါ, လၢသုးက့ဃုလၢ အဝဲဒၣ်ကီၢ်ကရံးတကပၤ, လၢသုးက့သၢလၢအိၣ်ခိးပယီၤသုးမီၤစိရိၤ လၢသုးရ့ၣ်ခွံသ့ၣ်သုးရ့ၣ်ဃိးသ့ၣ်န့ၣ် သုလဲၤကွၢ်ဝဲ, တဂၤဂၤန့ၣ် သုဆိကမိၣ်လၢပယီၤဟးက့ၤဟ့ၣ်လီၤအသးလၢသုကျါ, သုတဆိကမိၣ်လၢပှၤကညီဖိဘၣ်. ထဲန့ၣ်ညါ မ့ၢ်လၢအခိၣ်နၢ်တဒူၣ်န့ၣ် ဟးဝ့ၤဝီၤလဲလိာ်, မ့ၢ် မြဝတီ မဲဆောက် မဲဆောက် ဘဲကျီ ဘဲကျီ မုၢ်ယုၢ် ဟးဝ့ၤဝီၤလဲလိာ် ကွၢ်လဲလိာ်, အသုးဖိတဒူၣ်န့ၣ် တဒူၣ်န့ၣ် ဟ့ၣ်လီၤသးလဲလိာ်. မ့ၢ်လၢအဝဲသ့ၣ်ကစၢ်ကျိၤကျါန့ၣ် ထံၣ်နီၤလၢမဲဆီးပူၤန့ၣ် ပှၤမ့ၢ်လဲၤ interview န့ၣ် တီနံတဂၤန့ၣ် ပှၤမ့ၢ်လဲၤ interview န့ၣ် တီနံတဂၤ, ငါတို့ရဲ့နိုင်ငံ ငါတို့ရဲ့နိုင်ငံ ပြည်ထောင်စုလမ်းကြောင်း နဒုးလမ်းကြောင်း မ့ၢ်တဲန့ၣ်ဂ့ၤသံ ထံၣ်နီၤတဲဖဲန့ၣ်လဲလိာ်, နမ့ၢ်ဝဲတီနံကစၢ်လဲၤဝဲလၢအကစၢ်န့ၣ် အခါဝ့ၤန့ၣ် ကဘၣ်လိာ်ထီၣ်ယတဲနၤ ထံၣ်နီၤအီၣ်တူၢ်အီၣ်ကလိၤဝဲဒၣ်ကမျၢၢ်တၢ်ယဲန့ၣ်လီၤ. ဝဲန့ၣ် ပှၤထံၣ်ဂ့ၤထံၣ်ဝါဝဲသ့ၣ်လဲလိာ်, ပှၤအၢကတၢၢ်ပှၤတဒူၣ်န့ၣ် အဃိသတးန့ၣ် တဟါညါအံၤန့ၣ် ပှၤကညီလၢနဘၣ်သးလဲၤဆီၣ်သးဆၣ်တီနီကၠိလၢ ခဲကတနံၣ်အဂီၢ်ကၠိကစးထီၣ်ကဒါန့ၣ် တဲကျၢၤ ကစဲးသွဲးန့ၢ်သုလၢကၠိခိၣ်, ကစဲးသွဲးန့ၢ်သုလၢကၠိသရၣ်သရၣ်မုၣ်, သုလဲၤမ့ၢ်တဘၣ်ဘၣ်န့ၣ် သုလဲၤထီၣ်မ့ၢ်တုၤဝဲမဲဆီးန့ၣ် ဆိကမိၣ်န့ၣ် ပှၤဟဲ ကၠိသရၣ်သရၣ်မုၣ်နာ်က့န့ၣ် ဟဲတိသုဖဲန့ၣ်အိၣ်လီၤ. ပပှၤကညီဖိန့ၣ် ပလိၣ်ဘၣ်တၢ်ကူၣ်ဘၣ်ကူၣ်သ့, လဲၤထီၣ်ကၠိတဖျၢၣ်န့ၣ်မ့ၢ်အါ, ထီၣ်ကၠိမ့ၢ်အါမး တၢ်လီၢ်လၢလၢတၢ်အၢတၢ်သီအါန့ၣ် ကဲသိးဒီးလၢ မူးယစ်ဆေးဝါး အါ မတၤဒုအါ, ကဲသိးဒီးလၢတၢ်လီၢ်လၢလၢပှၤတအိးထီၣ်သးလၢတၢ်ကူၣ်ဘၣ်ကူၣ်သ့အါအါဘၣ်န့ၣ် ပဘၣ်လဲၤမ့ၢ်အါ, ပလဲၤမ့ၢ်အါန့ၣ် ပှၤသ့ၣ်တဖၣ်န့ၣ် ဟဲက့ၤပာ်ဖှိၣ်သးလၢပှၤကညီကညီကညီန့ၣ် အဝဲဒၣ်ပှၤသ့ၣ်တဖၣ်န့ၣ် ကဲထီၣ်ပှၤဂ့ၤသ့လီၤ. ဒီးသူၣ်က့သးပှၢ်ဖဲန့ၣ် တနီၤနီၤနာ်က့ဂ့ၤမး သုသ့ၣ်ညါလီၤ တၢ်လၢလၢ ဗုဒ္ဓဘာသာ တကပၤန့ၣ် ဆက်ဆံရေး ဂ့ၤမး. ယတတဲလၢပှၤဘါယွၤတကပၤန့ၣ် အ ဆက်ဆံရေး တဂ့ၤဘၣ် တမ့ၢ်ဘၣ်. ယဲယထံၣ်ဘၣ်အါတက့ၢ်န့ၣ် ယမ့ၢ်လဲၤဟးတၢ်လီၢ်ပှဲၤတီၤပှဲၤတီၤလဲၣ်န့ၣ် ပှၤဘါသီခါန့ၣ် အဆက်ဆံရေးဂ့ၤမး အဟ့ၣ်တူၢ်လိာ်တမှံၤတူၢ် ကဲသိးဒီးလၢပှၤတမှံၤဟဲမနုၤဒ်သ့ၣ်ဂ့ၤန့ၣ် ကဲသိးပှၤသးစၢ်သ့ၣ်မုၣ်ကနီၤဖိသၣ်ခွါသ့ၣ်မၤလၢ ဝဲဒၣ်ကလဲၣ် ကၠီတကါပယါတကးဒူၣ်န့ၣ် အဝဲအဆက်ဆံရေးဂ့ၤမး အတူၢ်လိာ်ခီၣ်နၤမုာ်မး နသုလဲၤပျးစါလၢအဝဲသ့ၣ်ကျါန့ၣ် တနီၤနီၤန့ၣ် ပှၤခရံာ်ဖိတနီၤန့ၣ် တၢ်ဒ်န့ၣ် ပှၤဘါသီခါကျါလဲၤဘၣ် တဘၣ်လိၣ်ပာ်သးကဲန့ၣ်ဘၣ်. တၢ်လၢပှၤကညီန့ၣ် နကဘၣ်ဟးဃုတၢ် အဝဲဒၣ် experience နကဘၣ်ဟးဝဲလီၤလၢ ဘါသီခါကျါ ဘါယွၤကျါ ဘါယွၤနာ်က့ အိၣ်အမျိုးမျိုး နလဲၤဝဲလီၤ နမ့ၢ်သ့ၣ်ညါတၢ်အါထီၣ်အါထီၣ်အါထီၣ်န့ၣ် တလၢခံလၢလာ် နဟး share ဝဲဒၣ် န experience သ့ၣ်တဖၣ်န့ၣ် ကဲထီၣ်တၢ်မၤဘျုးဖးဖှိၣ်ဒီဒူၣ်. နမ့ၢ်အိၣ်တၢ်လီၢ်တတီၤ နလဲၤတတီၤန့ၣ် နသ့ၣ်ညါတၢ်တခါလီၤ. မၤမ့ၢ်အါ ဟးဝးဝး, တၢ်ခွဲးတၢ်ယာ်မ့ၢ်အိၣ်ဒီးသုန့ၣ် လဲၤဖဲလဲၣ် လဲၤ. တၢ်ခွဲးတၢ်ယာ်မ့ၢ်အိၣ်ဒီးသုလၢမၤလိတၢ် မၤလိ. တၢ်ခဲလၢာ်န့ၣ် တမ့ၢ်လၢပကန့ၢ်ဘၣ်ဘၣ်. သုမၤလိန့ၣ် သုတၢ်ကဲဘျုးကဲဖှိၣ်လၢသုကစၢ်လီၤ. အဃိန့ၣ် ကၠိန့ၣ် သုတဘၣ်လိၣ်ပာ်ကဲလၢ PC ကၠိ BGF ကၠိ KNU ကၠိ မတၤဒုကၠိ သုတဘၣ်လိၣ်ပာ်ဘၣ်. တၢ်လၢကၠိတဖျၢၣ်အဒိၣ်အိၣ်ထီၣ်ဘျီန့ၣ် အလုၢ်အလၢ်လဲၤအဲၣ်ဒိးကၠိလီၤ. အတဘၣ်ဆဲးလီၤသးလၢသုးဘၣ်. ဒီးသုမ့ၢ်သူၣ်ကိၢ်သးဂီၤခီဒ်န့ၣ် သုမ့ၢ်လဲၤဆှၢသုဒံၣ်သုဖိန့ၣ် သံကွၢ်ကၠိသရၣ်မ့ၢ်မိၢ်နီၢ်, မ့ၢ်သုဘၣ်စဲထိမံၤလၢ ယမ့ၢ်ယဖိမ့ၢ်ဖျီအတီၤ 10 န့ၣ် ဘၣ်လဲၤကဲ BGF သုးဧါ, အအိၣ်ဧါ, အမ့ၢ်တအိၣ်ဘၣ်န့ၣ် မတၤမးမၤဆိၣ်သုတန့ၢ်ဘၣ်. တၢ်ခဲလၢာ်ခဲဆ့န့ၣ် ကဘၣ်အိၣ်ဝဲဒၣ်လၢ အဝဲဒၣ် တၢ်စဲထိမံၤထိသၣ် ဆှၢသုဖိခီ တၢ်ကူၣ်ဘၣ်ကူၣ်သ့န့ၣ်အဂ့ၤခဲလၢာ်ခဲဆ့လီၤ. ဒီးကၠိသရၣ်ဒူၣ်န့ၣ်နာ်က့န့ၣ် အဝဲ I'm very proud အဝဲသ့ၣ်ဟ့ၣ်လီၤအသး တၢ်လီၢ်လၢပှၤလဲၤတဘူၣ်ဘၣ် အဝဲသ့ၣ်လဲၤလဲၤဘျီသ့ၣ်ညါဘၣ်ဝဲဒၣ်န့ၣ် အဝဲသ့ၣ် အဲၣ်ဖိဒံဖိသၣ်ဒူၣ်န့ၣ် ဟ့ၣ်လီၤဝဲဒၣ် တၢ်လၢအဝဲ ကလဲၣ်အကြၢးဟ့ၣ်လီၤ ဟ့ၣ်နီၤခီလီၤဝဲဒၣ်လၢ အဘၣ်ဟ့ၣ်လီၤအသး ယတဲနၤ ကၠိဖိဒူၣ်န့ၣ်တကျၢၤနီတဂၤဂၤဘၣ်. ကွဲးကၢ်စံကၢ်ခွ့သ့ၣ်တဘၣ်ဘၣ် အိၣ်ဒံး စးအီၣ်လၢအခီၣ်ထံးမးအိၣ်ဒံး. အန့ၣ်ပပှၤကလုာ်န့ၣ် တၢ်ကူၣ်ဘၣ်ကူၣ်သ့တကပၤ ပညာရေးတကပၤန့ၣ် အညၣ်ထဲထဲန့ၣ် အဃိန့ၣ် အကီၢ်ချၢတနီၤန့ၣ် က့ၤလီၤ က့ၤလီၤန့ၣ်လဲၤဟး ဟ့ၣ်လီၤတၢ်ထံၣ် မၤသကိး သုပျံၤသုသံယဲလဲၣ် သုက့ၤဒၢးကဘီယူၤ 24 နၣ်ရံၣ်ညါဒီး ကဘီယူၤမ့ၢ်လီၤတဲာ်သုသံဒီး က့ၤတုၤလၢန့ၣ်မးပျံၤတၢ်သံယဲလဲၣ်. အဃိန့ၣ် တနၤညါအံၤန့ၣ် စကဲမူဟဲတဲဒၣ်ဘၣ်ဃးဒီးဒၣ်လၢတၢ်ကူၣ်ဘၣ်ကူၣ်သ့တကပၤ ကနၣ်မ့ၢ်ရှ့ ကနၣ်မ့ၢ်ရှ့ပတဲဒၣ်န့ၣ် ဝဲဒၣ် ပတအိၣ်နီတကပၤပၤဘၣ် တၢ်လၢ ပယီၤန့ၣ် အပျံၤဝဲဒၣ်လၢပပှၤကညီဖိန့ၣ် ကအိၣ်ဃူအိၣ်ဖိးတခါလီၤ. အဃိန့ၣ် ပဘၣ်တဲတၢ်ဃူတၢ်ဖိးလီၤ. OK ယွၤကဆိၣ်ဂ့ၤသုကိးဂၤဒဲး, ခီဖျိသုဟဲကွၢ်ယ live မ့ၢ်ဂ့ၤ, သုဟဲကွၢ်ယ YouTube မ့ၢ်ဂ့ၤ, တၢ်ဘျုးကိးဂၤဒဲး, ယွၤကဆိၣ်ဂ့ၤနသုအိၣ်ဒီးနသု, ဒီးယတဲဒၣ်အံၤန့ၣ် ပဲာ်ထံနီၤဖးမ့ၢ်ဘၣ်, တၢ်ဘျုး.